ကဲ တမူတကိး တနံၤညါဒုး ကတဲဝဲဒၣ်တၢ်ကစီၣ်လိၤလိၤလၢ ကၠီအူကွဲၤအပူၤနီၤ, ကၠီအူကွဲၤဒီး ခရဲစိဒီးစကဲမူနီၤ, ခရဲစိ စကဲမူ ကၠီအူကွဲၤ. တၢ်ကစီၣ်ဖးဒိၣ်ဟဲလီၤလံနီၤ, ကွၢ်မ့ၢ်စ့ ကွၢ်မ့ၢ်စ့, လၢမတၤဂီၢ်လဲၣ်နီၤ, ယညါတဂၤဆှၢညါ video တခါ ယကွၢ်ကွၢ်နီၤ, အတဲဒၣ်မနုၤလဲၣ်မ့ၢ်နီၤ, စကဲမူဒုးယါလီၤဝံၤလံ, လၢ စကဲမူ စီၤအူကွဲၤ ဒီးစီၤခရဲစိ ဒီး KTLA တဖၣ်န့ၣ်အဂီၢ်နီၤ, ပှၤတဂၤကဲမတၤဒုးတသ့ၣ်ညါဘၣ်နီၤ ပကကွၢ်လၢနီၤ အတဲဒၣ်ဘၣ်တဘၣ်န့ၣ် နာ်က့တၢ်ကိးတၢ်ထံၣ်မ့ၢ်နီၤ, opinion နီၤ ပကကနၣ်သကိးမ့ၢ်နီၤ ပကတဲထွဲယဲပမၤသးဒ်လဲၣ်မ့ၢ်နီၤ. သုမ့ၢ်အဲၣ်ဒိးဒုးတၢ်န့ၣ် သုမ့ၢ်အဲၣ်ဒိးဒုးန့ၢ်ထံဒုးန့ၢ်ကီၢ်န့ၣ် မ့ၢ်သုး KTLA အဖှဲးန့ၣ် က့ၤလီၤဒုးတၢ်လၢ သုးက့ယဲၢ်ပူၤ သုးက့တၢ သုးက့ခံ သုးက့သၢ သုးက့ဃု, မ့ၢ်က့ၤလီၤဒုးတၢ်လၢန့ၣ်, တလိၣ်သုဘၣ်ဟးအူယူၤအီၤသုကီၢ်လၢကီၢ်ချၢဘၣ် သုဟးဘူးအီၤလၢကီၢ်ချၢတဂ့ၤ, နဝ အဝဲန့ၣ်နီၤ ပနီၢ်ဃာ်နီၤ KTLA တဖၣ်ညါန့ၣ်နီၤ သုတဲလီၤဒၣ် သုပာ်ဖှိၣ်ကရူၢ်ကရူၢ်ကိးလီၤသးန့ၣ်မ့ၢ်နီၤ, သုမ့ၢ်အဲၣ်ဒိးဒုးတၢ်န့ၣ် က့ၤလီၤဒုးလၢကီၢ်ပူၤန့ၣ်နီၤ, မ့ၢ်နီၤ က့ၤဖီၣ်န့ၢ်သ့ၣ်ဒ့ဝၣ်ဒ့ သုးကူလၢ်ဝၣ်ကူလၢ်, က့ၤခဲလၢာ်ခဲဆ့ သုကိးသးလၢကီၢ်သူလ့ၤတဒူၣ်န့ၣ် ဘၣ်မနုၤဃိလဲၣ်န့ၣ်, ပဒုးပအိၣ်လၢကီၢ်ချၢဝံၤ ပတမ့ၢ်ကီၢ်သူလ့ၤဖိဘၣ် ပတမ့ၢ်ပှၤကညီဖိဘၣ်နီၤ, ပှၤကမၤန့ၢ်ထံမၤန့ၢ်ကီၢ်ဒုး တဘၣ်ဃးဒီးပှၤဘၣ် ပဝဲပထံပကီၢ်တအိၣ်ဘၣ်နီၤ, ပကဲဝဲဒၣ်ပှၤ မတၤလဲၣ် ပှၤဃ့ၢ်မှံဟးဖျိး ပှၤလီၤပြံလီၤပြါမ့ၢ်နီၤ ပှၤလီၤမုၢ်လီၤမၢ်လၢဟီၣ်ခိၣ်ဝံၤလံမ့ၢ်နီၤ, တၢ်ကသ့ၣ်ညါဘၣ်မံၤ ပှၤကဘၣ်လဲၤကွၢ်ပူၤလၢ museum ပှၤထံၣ်သ့ၣ်ညါဘၣ်လီၤမ့ၢ်နီၤ, အဃိန့ၣ် သုဝဲသ့ၣ်တဖၣ်ညါန့ၣ် သုလီၤကီသုထံသုကီၢ်န့ၣ် က့ၤလီၤဒုး က့ၤကိးသးကွဲလီၤသုသး မၤသကိးတၢ် ပူထီၣ်တၢ် ရူထီၣ်တၢ်ဒီး ပဝဲဒၣ်န့ၣ် ပတမ့ၢ်ပှၤကညီဒ်သိးကီၢ်သူလ့ၤဖိဘၣ်, ပဝဲပမ့ၢ်ပှၤကညီဖိလၢ အထူးအထူးအသုးအသ့ၣ်တအိၣ်ဘၣ်, ပကကဲဝဲဒၣ်ပယီၤအကုၢ်ဒီး ပကကဲဝဲဒၣ်ထံဂုၤကီၢ်ဂၤအကုၢ်ဒီးအပှၤလီၤ. ပှၤကညီန့ၣ် ပတဘၣ်ဃးလၢၤဘၣ်. အဃိန့ၣ် သုမ့ၢ်အဲၣ်ဒိးမၤန့ၣ် က့ၤ သုမ့ၢ်အဲၣ်ဒိးသုထံသုကီၢ်န့ၣ် က့ၤဒုးအီၤလၢသုကီၢ်သူလ့ၤအပူၤန့ၣ် တဘၣ်ဟဲဟးမိၢ်လၢထံချၢကီၢ်ချၢတဂ့ၤ. နၢ်ဟူမ့ၢ်စ့ တိၢ်နီၣ်ဃာ်နီၤ. ခရဲစိတကျ့မဲာ် စကဲမူနီၢ်ဟိၣ်ထဲ ကၠီအူကွဲၤဟးဃ့အီၣ်ပှၤတူၢ်ဘၣ်က့ နဝ အဝဲန့ၣ်သုမံၤ ဒီးသုလီၢ်သုလၤလၢ ပဟ့ၣ်သုန့ၣ်မ့ၢ် လၢသုတၢ်ဖံးတၢ်မၤန့ၣ် ကြၢးသုသ့ၣ်ညါ သုမၤတၢ်လၢကီၢ်သူလ့ၤအဂီၢ်ဧါန့ၣ် အဝဲန့ၣ် မ့မ့ၢ်ပဝဲဒၣ်န့ၣ် ပတမ့ၢ်ပှၤကညီဖိဘၣ်, ပမ့ၢ်ဝဲဒၣ် ပှၤဟးဂီၤဖိဒီးပှၤလၢတအိၣ်ဘၣ် ပဘျုးပဖှိၣ်တအိၣ်ဘၣ်အဃိန့ၣ် သုကရၢန့ၣ် သုမၤတၢ်ဒ်န့ၣ် မၤဟီ အဝဲန့ၣ်သုလီၢ်လၤကပီၤလၢသုဂီၢ်န့ၣ် မၤနီၣ်မ့ၢ်ရှ့ ယတဲဘၣ်သု, နဝ တလိၣ်သုအိၣ်ကီၢ်ထံချၢကီၢ်ချၢ သုဘၣ်ဟးစံယိပှၤကညီအါထီၣ် ဟဲနုာ်လၢ KTLA KTLA လၢ သုထုးဖးကရၢမိၢ်ပှၢ် သုတဲလၢကရၢမိၢ်ပှၢ်တဂ့ၤဘၣ် သုတဲလၢသုးခိၣ်ဒးဘီ သုးခိၣ်အဲၣ်စ့ဝါ သုးခိၣ်စီၤကီၢ်တဂ့ၤဘၣ် အကဲဝဲဒၣ်အိၣ်လၢ KNU တၢ်ပၢတၢ်ဆှၢဖီလာ် တၢ်လၢ KNU န့ၣ် အကဲ NCA သုတဲယၤန့ၣ်မ့ၢ်ဧါ. ဒီး NCA KNU တၢ်ပၢတၢ်ဆှၢဖီလာ်ဒီး သုးခိၣ်ဒးဘီဒီးသုးခိၣ်စီၤကီၢ်လၢ ဒုးန့ၢ်မီၢ်ပယီၤတၢ်လီၢ်တတီၤတတီၤမ့ၢ်ဧါ မ့ၢ်ဧါ သုးခိၣ်ဖုဘီသ့ၣ်မတၤသ့ၣ်မ့ၢ်ဧါ. လီၤတံၢ်ဝဲတံၢ်ဧါ, သု KTLA နါစိၤတဒူၣ်န့ၣ်နီၤ, သုဘၣ်မနုၤလဲၣ်နီၤ, သုတဲလၢ KNU မၤ NCA ဒီး KNU မၤသကိးဒီးပယီၤဒီး လၢ သုးခိၣ်ဒးဘီဒီး သုးခိၣ်အဲၣ်စ့ဝါကဒုးပယီၤလီၤမးလဲၣ်, သုတသ့ၣ်ညါဧါ, အဝဲ သုကတဲလီၤသးသုမၤလၢ KTLA ဒီး သုကပာ်ဒံးပာ်ကမၣ်ဝဲဒၣ် KNU ဒီး KNLA သ့ၣ်, ပှၤကညီဖီၣ်စုကဝဲၤသ့ၣ်တဖၣ်ညါန့ၣ်, အခီပညီတဝဲ, သု KTLA နါစိၤဒူၣ်န့ၣ် သုအိၣ်လၢကီၢ်ချၢဒီး သုမိၢ်ကၠိလီၤတၢ် သုတဲကၠိလီၤတၢ်, မ့မ့ၢ်လၢ အိၣ်လၢထံလီၢ်ကီၢ်ပူၤတဒူၣ်န့ၣ် က့ၤကအိၣ်ကလီၤ. မ့ၢ်မၤ KTLA က့ၤမၤပြံပြါက့ၤအိၣ်ခဲခဲဆ့လၢယုၢ်ကီၢ်လၢကီၢ်သူလ့ၤပူၤန့ၣ်မ့ၢ်နီၤ, ဟးအိၣ်လၢပှၤထံပှၤကီၢ်တဂ့ၤမ့ၢ်, နကွၢ်လၢပဝဲဒၣ်အံၤထံဧါအံၤ, KNU ထံဧါ, သုးခိၣ်ဒးဘီသ့ၣ် အဲၣ်စ့ဝါသ့ၣ်ဒုးတၢ်ထံဧါ, ပသုးမုၢ်သုးဘိန့ၣ်အိၣ်ဒီဒူၣ်လီၤ. အိၣ်ပလဲၤတၢ် ပလဲၤထီၣ်တၢ်မဲာ်ညါ ပလဲၤတၢ်တဘျီဘျီ ပဟးအဂၤလၢ 100 200 နီၤ, ပသုးမုၢ်ဒိၣ်သ့ၣ်တဖၣ်ညါန့ၣ် ပိာ်ပခံထံဧါ, KNU ပှၤလဲၤလဲၤလီၤ. ကဲဝဲဒၣ်ပယီၤလဲၤလဲၤလီၤ, ပှၤကညီန့ၣ်န့ၣ် အဂၤ 100 န့ၣ် ကအိၣ်ဒၣ်ယဲၢ်ဂၤဃုဂၤလီၤ, နသုသ့ၣ်ညါ, ပလဲၤတၢ် ပလဲၤဒုးတၢ်ပယီၤဝဲန့ၣ်, ပတလိၣ်သူပပှၤကညီဖိကဒဲကဒဲလဲၤဒုးခးပယီၤဘၣ်, ပဒုးကဲဒီးပယီၤကျဲန့ၣ် ကဲပပျဲၢ်ဝဲဒီး ပလဲၤခးပယီၤလီၤထံဧါ. သုအီပီသံန့ၣ် ထံၣ်ဘၣ် ပဝဲပလဲၤရ့လိာ်သးဒီးပယီၤ ပဒုးကဲဒီးပယီၤလၢပသုးမုၢ်ဒိၣ် ပသုးဖိသ့ၣ်နီၤ ဝံၤဒီး ပလဲၤကိးပယီၤမ့ၢ်လဲၤခးတံၢ်လီၤက့ၤသးပယီၤကဒဲကဒဲ ထံၣ်ဧါ. ကီၢ်ပယီၤဒီးပလိၣ်ဒၢးန့ၢ်က့ၤလဲၣ်, ပထံပကီၢ်လဲၣ်, ပထံပကီၢ်န့ၣ်ကဲကီၢ်ပယီၤလီၤဒီး, သုမ့ၢ်ဒီးဒုးကီၢ်သူလ့ၤဒီး သုဘၣ်က့ၤလီၤဒုးလၢသုအိၣ်လၢကီၢ်ချၢမၤမုာ်လဲၣ်, တဲလီၤတၢ်ဒီးယံာ်နီၤ, ပဝဲဒၣ်ပအိၣ်လၢ KNU KNLA န့ၣ် အအိၣ်လၢထံလီၢ်ကီၢ်ပူၤထံဧါ အခီပညီန့ၣ် ပသုးမုၢ်သုးဘိသ့ၣ်အိၣ်, ပဟီၣ်ခိၣ်သ့ၣ်အိၣ်, ပကါသ့ၣ်အိၣ်, ပကျိပကျါသ့ၣ်အိၣ်, ပယီၤန့ၣ်ဘၣ်ပျံၤဘၣ် တဘၣ်ပျံၤပယီၤတဂ့ၤ ခဲခဲအံၤန့ၣ်နီၤ, ပထီၣ်ပယီၤတၢ်လီၢ်တထံၣ်န့ၣ်နီၤ, ပယီၤသုးန့ၣ် ဟဲက့ၤအုၣ်လၢ ဟဲကဲက့ၤပသုးလၢာ်ဒီး, မ့ၢ်ထံဧါ, ဘၣ်ဒီးပသုးန့ၣ် အဂၤ 100 န့ၣ်, ယဲၢ်ဂၤဃုဂၤန့ၣ်အိၣ်ဒၣ်ပှၤကညီလီၤ, ပမ့ၢ်တဲလၢလၢာ်န့ၣ်, အိၣ်ဒၣ်ပယီၤတဒူၣ်လီၤ လၢခးက့ၤတၢ်ကဒဲကဒဲဒီး ပမၤန့ၢ်တၢ်လီၢ် ပမၤန့ၢ်တၢ်ဖိတၢ်လံၤန့ၣ်, မ့ၢ်တလိၣ်လဲၤဒုးပယီၤလီၤ, ပယီၤဒုးစ့ၢ်က့ၤန့ၢ်ပှၤဒံဧါ, အါအါမုၢ်တဘီပျီတဘီန့ၣ်, ဝဲဒုးပဆဲးဝဲသးမဲာ်ကဖိနါကဖိ မဲာ်ဖလဲၣ်နါဖလဲၣ်နီၤ လၢပှၤမဲာ်ညါလၢပှၤဖီခိၣ်န့ၣ်တံၤဧါ, ပခိၣ်ပနၢ်ဒီး KNU သ့ၣ် မ့ၢ်တဲလၢလၢာ်န့ၣ် ဖီၣ်ဃံးဝဲမးတန့ၢ်ဘၣ်, ပကဲဝဲဒၣ် ဒၣ်ဘီဒီး အဲၣ်စ့ဝါ battalion, Lion battalion ဒီး Cobra battalion ဝဲန့ၣ်, မ့ၢ်နီၤ, ပှၤ KNU မ့ၢ်ဘၣ်ပျံၤဝဲဒံး မ့ၢ်တဲလၢလၢာ်န့ၣ်, ခါဆူညါန့ၣ် ပကသ့စဲးနၤစဲးန့ၣ်, ပကဟံးစိဟံးကမီၤခဲလၢာ်ဖးဒံး, မ့ၢ်နီၤ, တဘၣ်တဲလၢ KNU တဂ့ၤ, ခါဆူညါန့ၣ် တၢ်ခဲလၢာ်ခါဆူညါလၢပစုပူၤလီၤ, OK, ပဝဲဒၣ်န့ၣ် KNU န့ၣ် မၤတၢ်ဂ့ၤလီၤ. ဆိကမိၣ်, သုတဘၣ်ဟးမီၢ်တမှံဒၣ်ဘၣ်နီၤ, သုကဲ ဟးမီၢ်တမှံတဂ့ၤ, သုမ့ၢ်ထိၣ်တဘ့ၣ်လၢအယူၢ်လီၤတကျးသ့ၣ်ဒ့, သုကဲထိၣ်တဘ့ၣ်တကျးသ့ၣ်ဒ့လီၤ, တမ့ၢ် ကရၢမိၢ်ပှၢ်န့ၣ်တကျးသ့ၣ်ဒ့ဘၣ်, သုကျၢၤဘၣ်သု KTLA တဒူၣ်ဝဲအံၤန့ၣ် သုနၢ်ကၠိၣ်အိၣ်ကီၢ်ချၢ တၢ်ခိၣ်မဲမီဒၣ်အါ, လၢန့ၣ်က့ၤလီၤလၢ ကီၢ်ပူၤန့ၣ် က့ၤဒၢးဒ်သိးဒီးပသုးခိၣ်ဒၣ်ဘီဒီးသုးခိၣ်အဲၣ်စ့ဝါထံၣ်အစုတိၢ်တခီဘၣ်န့ၣ်က့န့ၣ် ဒုးပပၢ ပသုးမုၢ်သုးဘိန့ၣ် ပပျဲၢ်န့ၣ်မ့ၢ်နီၤ ပသုးဖိန့ၣ် ထဲပယီၤသုးလဲလဲလီၤ ပှၤကညီန့ၣ် အိၣ်ခံဂၤသၢဂၤလီၤ သုးတတြိၤတတြိၤန့ၣ်, သုဆိကမိၣ်ဒ်လီၤ ပကွၢ်ဒုးပယီၤလီၤအိၣ်ဧါ. KTLA အဖှဲးအိၣ်လၢကီၢ်ချၢလၢ်န့ၣ်, KTLA ကီၢ်ပူၤဝဲဒၣ်ဒုး ဘၣ်သ့ၣ်သ့ၣ်ကဖီၣ်လီၤဒုးအိၣ်တနီၤမ့ၢ်နီၤ, ကီၢ်ချၢလၢ်ဒုးတနၤဟးအူယူၤကီးလၢကါပူၤလီၤ တလီၤသံနီၤဘၣ်, ပှဲၤလီၤ, နဖးဆံး, လီၤတံၢ်ဧါ ထံဆါဒီး KTLA အိၣ်ဟးအူယူၤဟးအူတြိၤလၢ ကျဲကပၤကါပူၤ ပကျီသံနီတမံၤဘၣ်, Hello hello, ဖးန့ၣ် ဖးန့ၣ် အန့ၣ်ဒုး တမ့ၢ် debate ဘၣ်နီၤ ကနၣ်ပှၤတဲဒီး အမ့ၢ်က့အဘၣ်က့နီၤ, မ့ၢ် ဒီးယုၢ်မ့ၢ်နီၤ, မၤတ KTLA တဒူၣ်အံၤ, ကွၢ်လိလၢပှၤမ့ၢ်နီၤ ပတမၤနီတမံၤဘၣ် ပအိၣ်လၢ ပတကျၢၤနီတမံၤဘၣ် ပတကဲဘျုးနီတမံၤဘၣ်နီၤ, ဝံၤဒီး ပအိၣ်ဖဲလဲၣ်ပတသ့ၣ်ညါဘၣ်နီၤ ပမၤတၢ်တဘၣ်နီတမံၤဘၣ်, အဃိန့ၣ် ပဟဲဆဲးတဲလိာ်သးတၢ်ထံဧါ, ဘၣ်ဒ်န့ၣ် ပဟဲဒုးဒွဲၣ်လိာ်သးတၢ် ပဟဲဒုးလီၤဖးတၢ် ပဟဲမၤအါတၢ်မးနီၤ, ဖးန့ၣ်နီၤ ယကပိာ်သံနခိၣ်သးဃံဒီး microphone အံၤ, အိၣ်လၢလီၢ်မံတသ့ဘၣ်န့ၣ် အိၣ်, ဘၣ်ဟဲတဲအၢတဲသီ တဲလီၤဖုးတဲလီၤဖးတၢ်, ပထံပကီၢ်န့ၣ်မ့ၢ်ဝဲဒၣ်ကီၢ်သူလ့ၤလီၤ. ပထံပကီၢ်န့ၣ်မ့ၢ်ကီၢ်သူလ့ၤလီၤ. နကဲမတၤလီၤ နကတိၤပှၤကညီကျိာ်လီၤဒီး, မ့ၢ်ထဲ KTLA လၢ ကဘၣ်ဟံးဒီးမူဒါ ကဘၣ်မၤတၢ်လၢ ကီၢ်သူလ့ၤအဂီၢ်န့ၣ် ကဘၣ်မ့ၢ်ပှၤကညီကီၢ်ဝဲဒၣ်အမူအဒါသၢ, မၤမ့ၢ်စဲ ယကမၢနၤအယူၢ်ဃါဒံးနၤ, အဃိန့ၣ်ဒီး ပာ်လုၢ်ပာ်ပှ့ၤ ပာ်ကဲလီၤသးကိးဂၤဒဲး, အဲၣ်ဒိးတဲန့ၣ်, နာ်သက့န့ၣ် ထီဘိန့ၣ် ပပာ်ကဲပပာ်လုၢ်ပာ်ပှ့ၤလိာ်သးလီၤ ပပှၤကညီန့ၣ်, ပအိၣ်ဒီးပထံပကီၢ် ပအိၣ်ဒီးပကလုာ်ဒူၣ်, အဃိန့ၣ် ပထံပကီၢ်တအိၣ်ဒံးဘၣ် ခဲန့ၣ် ပထံပကီၢ်ဟးဂီၤ ပပှၤကလုာ်န့ၣ်လီၤပှီၢ်, ခီဖျိလၢပှၤဒ်အံၤသ့ၣ်တဖၣ်ညါန့ၣ်မ့ၢ်နီၤ ပာ်ဒံးပာ်ကမၣ်လိာ်သး, ခွဲးဆူၣ်ခွဲးဆါလိာ်သး, ခွဲးလီၤဖးသး, တဲအၢတဲသီလိာ်သး, နၤန့ၣ်တဂ့ၤဘၣ် ယၤန့ၣ်ယဂ့ၤ, လၢတၢ်ဂ့ၢ်အဖီခိၣ်အဃိန့ၣ် ပဝဲပှၤကညီန့ၣ်အ့ၣ်လိာ်သး, ဝၢ်လိာ်သးမ့ၢ်နီၤ, ကီၢ်ပယီၤန့ၣ် ပယီၤဒၣ်ဝဲန့ၣ်မ့ၢ်န့ၣ် အ့ၣ်လိာ်သးကဒဲကဒဲ ပဝဲပှၤကညီန့ၣ် နၤန့ၣ်ပယီၤဒံးနီၤ, ပထံပကီၢ်တအိၣ် ပလီၤပူၤလီၤ ပတကျၢၤတကျိၤ ပအ့ၣ်လိာ်သး ပမၤပာ်ဒိလိာ်သးန့ၣ် တၢ်တခါန့ၣ် လိာ်သးဘၣ်ဒိဒီး လီၤဆိကမိၣ်ဆံးအါလဲၣ်မ့ၢ်နီၤ, တၢ်ပာ်လုၢ်ပာ်ပှ့ၤသးဒ်န့ၣ် တအိၣ်ဘၣ် အဃိန့ၣ် တၢ်သံတၢ်ပှၢ်သ့ၣ်တဖၣ်အိၣ်ထီၣ်, ဖဲမဟါကန့ၣ် ဘၣ်ဘိသံဒီးဝဲ ထမဖျိန့ၣ်, ဆဲးလီၤသးဘိဒီးသးဘိဒီးသံကဒဲကဒဲ, နာ်သက့န့ၣ် နထံနကီၢ်ဒိၣ်ဝဲဒီး တၢ်လီၢ်တၢ်ကျဲလၢနအိၣ်ဝဲန့ၣ်, နထံနကီၢ်ဒိၣ်ဝဲအဃိန့ၣ် တၢ်သိၣ်တၢ်သီတၢ်ဘျၢ ခိၣ်စးသ့ၣ် စံၣ်ညီၣ်ကွီၢ်သ့ၣ် ပလံၤသ့ၣ် ပှၤကွၢ်ထွဲဒီးပှၤဒီသဒၢ ပှၤကဟုကယာ်တၢ်တအိၣ်နီတမံၤဘၣ်. တၢ်နထံနကီၢ်မ့ၢ်တအိၣ်န့ၣ်, နထံနကီၢ်မ့ၢ်တအိၣ်န့ၣ် နအိၣ်ဒ်သိးဒီး ပတဲလၢပျိကၠါန့ၣ်, ပတဲလၢ နကဟံးအရ့ကန့ၢ်ဧါ, သံဒီးသံခလီန့ၣ်ဧါ, အဝဲဒ်သိးဒီး နအိၣ်လၢတၢ်ပျံၤတၢ်ဖုးအလီၢ် တၢ်ဘၣ်ယိၣ်ဘၣ်ဘှီအလီၢ်န့ၣ် တၢ်အံးထွဲကွၢ်ထွဲတၢ်လၢတၢ်ပှဲၤတအိၣ်ဒီး ဘၣ်ပာ်ကဲလၢတၢ်ဟဲဝံၤနသံနသံချီန့ၣ်ဧါ, ဘၣ်မနုၤလဲၣ်န့ၣ်, သုတပာ်လုၢ်ပာ်ပှ့ၤ သုတပာ်ကဲဝဲဒၣ် ပတၢ်ပထံပကီၢ်ဒီးပပှၤကလုာ်ဘၣ်အဃိန့ၣ်, မ့ၢ်နီၤ တၢ်လီၢ်တတီၤပယီၤသုးမးတအိၣ်လီၤန့ၣ် အိၣ်ဒံးဟဲပှၤကညီကဒဲကဒဲဘၣ်အ့ၣ်လိာ်သးဒ်န့ၣ် အဃိန့ၣ် နကကဲ KNU မ့ၢ်ဂ့ၤ နကဲ KTLA နကဲ KNLA မ့ၢ်ဂ့ၤန့ၣ်လီၤ. ပထံပကီၢ်န့ၣ် ဘၣ်မ့ၢ်ကီၢ်သူလ့ၤလီၤမး. ပတၢ်ဂ့ၢ်ကီဒီးကီၢ်သူလ့ၤန့ၣ် KNU န့ၣ် တအိၣ်နီတမံၤဘၣ်. ပတၢ်ဂ့ၢ်ကီဒီးကရၢမိၢ်ပှၢ်တအိၣ်နီတမံၤဘၣ် KNLA န့ၣ်. ပှၤတၢ်ဂ့ၢ်ကီတအိၣ်ဒီးအသၢနီတမံၤဘၣ်. အသၢမ့ၢ်ဖီၣ်ဒီးစုကဝဲၤ ပမ့ၢ်ပာ်သးလၢကီၢ်သူလ့ၤအတၢ်သဘျ့ ဒီးအထံဖိကီၢ်ဖိအတၢ်ထူၣ်ဖျဲးအဂီၢ်န့ၣ် မ့ၢ်နီၤ ပှၤကီၢ်ရ့ၣ်က့ၤဝဲက့ၤလၢဟံၣ်န့ၣ် မ့ၢ် represent ဝဲဒၣ် အထံဖိကီၢ်ဖိဒၣ်ဝဲန့ၣ် မတၤမးတတဲအၢတဲသီ မတၤမးတတဲဟးဂူာ်ဟးဂီၤ မတၤမးတပဲာ်ထံနီၤဖးတဲ တၢ်ဒ်သိးကဲသးက့ဘၣ် ပတဲဃုာ်နီတဂၤဘၣ်. ဘၣ်ဆၣ်အသၢတၢ်ဖံးတၢ်မၤန့ၣ် ဖီၣ်ဒီးစုကဝဲၤန့ၣ် အသုးမုၢ်ဒိၣ်သ့ၣ်တဖၣ်ညါန့ၣ် အကျါန့ၣ် ပယီၤ ကဲပယီၤန့ၣ် 80 90 မျးကယၤ နၤလၢယၤ ပှၤကညီသုးန့ၣ်အိၣ်ဒၣ် 12 ဂၤလီၤ. အန့ၣ်နကွၢ်သးလၢ ပှၤကညီ တနီၤနီၤန့ၣ် KTLA မ့ၢ်ဂ့ၤ KNLA မ့ၢ်ဂ့ၤ ကွၢ်သးလၢပှၤကညီသုးန့ၣ် ကီၢ်သူလ့ၤသုးမုၢ်ဒိၣ်န့ၣ် တနီၤနီၤန့ၣ် ကတိၤပှၤကညီကျိာ်မးတဘၣ်ဘၣ်. သုကကွၢ်သးလၢကီၢ်သူလ့ၤသုးမုၢ်ဒိၣ် သုကဒုးန့ၢ်သုနံၣ်ကီၢ်ကန့ၢ်ဧါ. သုဒုးန့ၢ်ထံသုနံၣ်ကီၢ်ကန့ၢ်ဧါ. သုသုးမုၢ်ဒိၣ်ကဒုးန့ၢ်ကီၢ်သူလ့ၤအထံအကီၢ်ဒီး သုသုးမုၢ်ဒိၣ်န့ၣ် မ့ၢ်န့ၣ် ကတိၤပှၤကညီကျိာ်တဘၣ်ဘၣ်န့ၣ် အခီပညီဒ်လီၤ. မ့ၢ်ဧါ, မၢ စွါ ကၠွါ မၤဟီ မ့ၢ်နီၤ, အန့ၣ်မးန့ၣ် ပတဲလၢ KNLA န့ၣ် ပတတဲထဲန့ၣ်ညါဘၣ်, BGF ဒ်ပတတဲလီၤ BGF န့ၣ်, မ့ၢ်နီၤ, BGF န့ၣ် ယဲလၢယကစၢ်အဂီၢ်န့ၣ် တရံးဆၣ်ဒီးပှၤကညီန့ၣ် ဒ်သိးသိးလိာ်သးလီၤ. တဲတကဲလၢၤဘၣ် BGF န့ၣ်, မ့ၢ်နီၤ, ဘၣ်မနုၤဃိလၢပပှၤကလုာ်န့ၣ် ပှၤကညီန့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ် ဘၣ်စံၣ်မှံဟးဖျိး တၢ်ခွဲးဒၣ်တအိၣ်ဘၣ်, တၢ်သဘျ့တအိၣ်ဘၣ်, တၢ်တအိၣ်နီတမံၤဘၣ်. အိၣ်ဖျဲၣ်န့ၣ်ကဲပှၤကညီတဂၤ တမ့ၢ်ဆၣ်ဖိကီၢ်ဖိ သးတဆၣ်နီတဘျီလီၤ. ပတဲဒီယုၢ်ဒီး မ့ၢ်တစ့ဘၣ်တဲစ့, မ့ၢ်နီၤ, မ့ၢ်တဘၣ်တဲဘၣ်က့ၤ, အဃိန့ၣ် ပတဲတၢ်လီၤ. အဃိန့ၣ် မၤမ့ၢ်စ့ ပာ်လုၢ်ပာ်ပှ့ၤပာ်ကဲလိာ်သးမး, မ့ၢ်နီၤ, ပတဲလၢတၢ်အိၣ်သးလၢကီၢ်သူလ့ၤအပူၤန့ၣ် ပပှၤကညီထံကီၢ်အိၣ်ဒၣ်လီၢ်န့ၣ် ကီၢ်ပယီၤန့ၣ်မ့ၢ်ဝဲဒၣ် တၢ်နးတၢ်ဖှီၣ်အလီၢ်, တၢ်ဘၣ်ဒိဘၣ်ထံးအလီၢ်လီၤ. ဘၣ်ဆၣ်သနာ်က့န့ၣ် ပှၤကညီတဂၤဒီးတဂၤ, ပှၤတဂၤဒီးတဂၤ, ပှၤထံဖိကီၢ်ဖိတဂၤတဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါလီၤ. မ့ၢ်နီၤ, မ့ၢ်ပှၤလၢအဆီၣ်လီၤသးလီၤ. မ့ၢ်ပှၤလၢအအဲၣ်တၢ်တီတလိၤလီၤ ပှၤကညီန့ၣ်. ဘၣ်ဆၣ်သနာ်က့န့ၣ် အိၣ်တနီၤနီၤန့ၣ် ဟးဂီၤဘၣ်အၢဘၣ်သီ, မ့ၢ်နီၤ, တၢ်လၢလံာ်တဘ့ၣ်န့ၣ်နီၤ ဝါဒီဘ့ၣ်ညါန့ၣ် နမ့ၢ်လဲၤကွဲးလီၤဒီးတတိၢ်န့ၣ် သူသူန့ၣ် ပှၤကထံၣ်ဒၣ်ဒီးနလၢပှၤတထံၣ်လ့လၢၤဘၣ်. ယဲန့ၣ်လီၤ ပှၤကညီအကျါ ပှၤဟးဂီၤသ့ၣ်တဖၣ်ညါန့ၣ် အါတလၢ ပှၤဂ့ၤန့ၣ်အိၣ်ဒီဒူၣ်လီၤ. ပှၤဟးဂီၤကရၢန့ၣ် အါဒီးလုၢ်ပၢကတၢၢ်, အခဲအံၤ RUK မတၤလဲၣ် ပှၤကညီ rapper ကရၢန့ၣ် ဒီကျူၣ်ဒီကျိမ့ၢ်နီၤ, ဘၣ်ပှၤဖီၣ်လံဧါ. သုမၢ သုကွၢ် သုပာ်ဒံးပာ်ကမၣ်လၢခိၣ်နၢ်ပှၤသးပှၢ်တဆီၣ်ထွဲ rapper ဘၣ်. တၢ်လၢ rapper န့ၣ် အခီပညီသုသ့ၣ်ညါ, တၢ်လၢ rapper န့ၣ် နမၤအီၤသ့ဖဲနသးစၢ်ခါလီၤ. နဆိကမိၣ်တၢ်လၢ Eminem သ့ၣ်န့ၣ် Snoop Dogg သ့ၣ်န့ၣ် ဒ်သိး Hollywood သ့ၣ်န့ၣ် တၢ်ဝဲန့ၣ်တၢ်ဂီၤလီၤ. တၢ်ကွဲန့ၣ်လွဲန့ၣ်တၢ်လ့ပစီလီၤ. သုညါဘီၣ်ခါန့ၣ် ပညါပှၤညါဘီၣ်ခါန့ၣ် ပအဲၣ်ဒိးတၢ်မုာ်တၢ်ပျီၣ်န့ၣ် ပမၤသ့လီၤ. တုၤလၢနသးပှၢ်အံၤန့ၣ် နမၤတကဲလၢၤဘၣ်တၢ်မုာ်တၢ်ပျီၣ်န့ၣ်, နသးမ့ၢ်ဆူၣ်နာ်က့န့ၣ် နဂံၢ်နဘါတအိၣ်လၢၤဘၣ်. တၢ်ဆၢကတီၢ်န့ၣ် မၤသးတဆၢကတီၢ်လီၤ. တၢ်လၢ rapper ဒီးတၢ်မၤလီၤကူမၤလီၤကွဲဒၣ် hip hop သ့ၣ်န့ၣ်မ့ၢ် တၢ်ကွၢ်သ့ၣ်တဖၣ်ညါန့ၣ်မ့ၢ်နီၤ gangster သ့ၣ်တဖၣ်ညါန့ၣ် တမ့ၢ်တၢ်ဂ့ၤတၢ်ဖံးတၢ်မၤလၢပကဘၣ်ဆီၣ်ထွဲဘၣ်. မ့ၢ်နီၤ, တၢ်အီကသံၣ်အီကသီသ့ၣ် တၢ်သ့ၣ်တဖၣ်ညါန့ၣ် ကြၢးလၢပှၤသူၣ်က့သးပှၢ်ဘၣ်ဆီၣ်ထွဲန့ၣ် နအိၣ်ဒီးဒီပုၢ်ဝဲၢ်တဂၤဟဲတဲလီၤဝဲ မ့ၢ်နီၤ, တဲဝဲလၢပှၤတဆီၣ်ထွဲဘၣ် ဘၣ်ဃးဒီး artist န့ၣ် တၢ်လၢ artist န့ၣ်အိၣ်အမျိုးမျိုးလီၤ. န copy လိာ်သးတသ့ဘၣ်. နလဲၤ copy မညီလၢ rapper ဒီး underground သ့ၣ်တဖၣ်ညါန့ၣ် နကတုၤဆူတၢ်ဟးဂူာ်ဟးဂီၤလီၤ. တဂ့ၤလၢနဂီၢ်ဘၣ်, လၢနတၢ်ကူၣ်ဘၣ်ကူၣ်သ့အဂီၢ်ဘၣ်, ခါဆူညါတၢ်လဲၤထီၣ်လဲၤထီအဂီၢ် ဝဲန့ၣ်ပှၤတဆီၣ်ထွဲဘၣ်. နာ်က့နမၤမ့ၢ်ကဲန့ၣ်မၤ ပှၤတတဲအုးတဲသီနီတဂၤ ပှၤတဆီၣ်ထွဲနၤဘၣ်ဒီးဝံၤ နဂုာ်ကျဲးစၢးဃုကျဲ နဲဒၣ်နမ့ၢ်ဒီးမံၤဟူသၣ်ဖျါ မ့ၢ်နီၤ. နလဲၤလၢ 50 Cent သ့ၣ်အိၣ်, နလဲၤလၢ Eminem သ့ၣ်အိၣ်, နလဲၤလၢ Snoop Dogg သ့ၣ်အိၣ်, လၢ hip hop rapper career ဂ့ၤန့ၣ်မ့ၢ်နီၤ, လဲၤမၤဖဲန့ၣ်သၢ လိၣ်ဟဲငဲၢ်ငါသးလၢ ပှၤကညီဖိအကျါဝဲလဲၣ်. တၢ်လၢနမၤန့ၣ် နကစၢ်မၤလီၤ တဘၣ်ဃးဒီးပှၤဂၤဘၣ်. နမၤတၢ်တခါန့ၣ် ပှၤမ့ၢ်တစဲးဝဲန့ၣ် နကလဲၤမုၢ်ပှၤဂၤဟဲစဲးနတၢ်ဟဲဆီၣ်ထွဲနၤန့ၣ် အဘျုးဒိၣ်ဘၣ်မ့ၢ်ဒဲန့ၣ်. နမၤတၢ်တခါန့ၣ် မ့ၢ်ဂ့ၤမ့ၢ်ဘၣ်န့ၣ် ပှၤမ့ၢ်ထံၣ်ဒီးပှၤဆီၣ်ထွဲလီၤ. ပှၤမ့ၢ်ထံၣ်ဒီးပှၤအါဘ့ၣ်လီၤ. တလိၣ်လဲၤမုၢ်ဆူၣ်ပှၤဂၤဘၣ်. ဝဲန့ၣ်လီၤ. သူၣ်စၢ်သးဘီသ့ၣ်တဖၣ်ညါန့ၣ် မၤသးလီၤ. Hip hop သ့ၣ်တဖၣ်ညါန့ၣ် ပစဲးဒ်ပစဲးလီၤမ့ၢ်မ့ၢ် သုကနၣ်မံမုာ်ဒီးကနၣ်မံမုာ် ပစဲးဒ်စဲးလီၤ. ပတဲဟးဂီၤဒ်တမ့ၢ်ဘၣ်နီၤ. ဘၣ်ဆၣ်သနာ်က့န့ၣ် တၢ်လၢသုမၤန့ၣ် သုတၢ်ခွဲးတၢ်ယာ်သုတၢ်သဘျ့လီၤ. မ့ၢ်နီၤ မၤဟီ သုအိၣ်လၢထံချၢကီၢ်ချၢန့ၣ် ယိၤကီၢ်ဒ်န့ၣ် တၢ်သဘျ့ဒ်တသဘျ့ချၢဘၣ်နီၤ. နစွၣ်နကွၢ်နမွၤဒီးကျိ နညီဒီးကျိဒ်န့ၣ်ဒီးပှၤကယါနၤနီၤ. Gangster သ့ၣ်ပလီၢ်သးလၢယိၤကီၢ်န့ၣ်နီၤ. ပှၤကညီဖိသ့ၣ်သုအိၣ်လၢပှၤဂၤထံပှၤကီၢ်န့ၣ်နီၤ. တၢ်လၢအမဲရကၤန့ၣ် freedom လီၤ. ပှၤတခွဲးဝဲဒၣ် ကလုာ်ဒူၣ်ခွဲးဆါ ကလုာ်ဒူၣ်ဒီးတၢ်လီၢ်တၢ်ကျဲဘၣ်နီၤ. အါတက့ၢ်န့ၣ် တၢ်သဘျ့အိၣ်, တၢ်သိၣ်တၢ်သီတၢ်ခွဲးတၢ်ယာ်လၢက့ၤထွဲကွၢ်ထွဲဝဲဒၣ် ထံဖိကီၢ်ဖိန့ၣ် တၢ်ထဲသိးဒုးသိးလိာ်သးကိးဂၤဒဲးလီၤ. မ့မ့ၢ်ဒ်သိးယိၤကီၢ်န့ၣ် နကဲပယီၤ နကဲယိၤ နကဲပှၤကညီန့ၣ် ပှၤခွဲးဆါနၤနီၤ, ပှၤတ treat နၤ equally ဘၣ်. အဃိန့ၣ် ပလီၢ်သူၣ်ပလီၢ်သး သုအိၣ်လၢယိၤကီၢ်န့ၣ် သုမ့ၢ်ကၠီဒီးကွၢ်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 , သုမ့ၢ်စွၣ်ဒီးကွၢ်စွၣ်ကွၢ်စွၣ်, ဘၣ်မနုၤဃိလဲၣ် သုဒိသူၣ်ဒိသး ပှၤကီၢ်ပယီၤဖိမ့ၢ်ဂ့ၤနီၤ, ပှၤကညီဖိမ့ၢ်ဂ့ၤ လၢအသူၣ်ဂ့ၤသးဝါအနၢ်လိၤ လၢအခုၣ်ဖံးခုမၤအမၤတၢ်တီတၢ်လိၤ မၤကစုဒုန့ၣ်အိၣ်ဒီဒူၣ်လီၤ. ပှၤသ့ၣ်တဖၣ်ညါန့ၣ်က့ အသွဲန့ၣ်က့ သုမ့ၢ်မၤတၢ်တဂ့ၤဘၣ်န့ၣ် အဘၣ်ဒိဘၣ်ထံးဒီးပှၤတဒူၣ်အံၤစ့ၢ်ကီးလီၤန့ၣ် ဒိသူၣ်ဒိသးလၢပှၤဂၤဂီၢ်စ့ၢ်ကီး, မ့ၢ်ဧါ. အဃိန့ၣ် သုကွၢ်သုကျၢၤသုအိၣ်ဘၣ်သ့ သုအီၣ်ဘၣ်သ့ သုကမၤနၢ်ကံၣ်နၢ်ကၠိသုသး သုကဟးလူၤလံာ်အကျိၣ်အစ့ သ့ၣ်တဖၣ်ညါန့ၣ် ကွၢ်မၤကွၢ်မၤကီး ဒိသူၣ်ဒိသးသုပှၤကလုာ်ဖီခိၣ်နီၤ, သုထံသုကီၢ်တအိၣ်ဘၣ်. မုၢ်တနံၤသုထံသုကီၢ်မ့ၢ်အိၣ်ဒီးသုတယာ်ဘၣ်, သုထံသုကီၢ်တအိၣ်ဘၣ် သုဘၣ်ဃ့ၢ်မှံဟးဖျိးန့ၣ် ခီဖျိသုကဲပှၤကညီအဃိ, သုကဲဝဲဒၣ်ပိာ်စီၤမ့ၢ်နီၤ ကီၢ်သူလ့ၤဖိအဃိန့ၣ် သုဘၣ်စံၣ်တဒီဒူၣ်မ့ၢ်နီၤ. အဃိန့ၣ် ကြၢးသုသ့ၣ်ညါ ကြၢးသုတူၢ်လိာ် သုသ့ၣ်ညါလီၤက့ၤသုသးသ့လံမ့ၢ်နီၤ. အခီပညီန့ၣ် တၢ်လၢနီၣ်ဒီး တၢ်လၢနီၣ်ဒီး တၢ်ဒိးန့ၣ် မ့မ့ၢ်ဒီးတပြုဃီန့ၣ် ပခွဲးတဘၣ်ဘၣ်နီၤ. တသ့ၣ်ညါလၢ်သးလၢကဲနီၣ် တကဲသ့ၣ်ညါလၢကဲတၢ်ဒိး, ကဲတၢ်ဒိးဘၣ်. ခဲခဲအံၤန့ၣ် နီၣ်န့ၣ် ပှၤခွဲးလံ, တၢ်ဒိးန့ၣ် ပှၤခွဲးသသးလံ, ပှၤမၤလီၤဖးပှၤလံ. အဃိန့ၣ် ပှၤလၢမၤလီၤဖးန့ၣ် အဒိမ့ၢ်နီၣ်အိၣ်ဒံးဒီးနီၣ်အိၣ်ဒံး တၢ်ဒိးန့ၣ်ဖျိးလံ. အဃိန့ၣ် ပှၤလၢအဖျိးသ့ၣ်တဖၣ်ညါကဲတၢ်ဒိးလီၤ. ကြၢးပထံၣ်လီၤက့ၤ ပပှၤကလုာ်ပှၤကညီပတၢ်အိၣ်သး ပကဲမတၤလဲၣ် ရှဲရှဲမး တၢ်ခွဲးဖးပှၤလံ, တၢ်မၤဟးဂီၤပှၤလံ. အဒိန့ၣ် ပမ့ၢ် ပဝဲဒၣ်န့ၣ် ပမ့ၢ်ကဲနီၣ် ပယီၤန့ၣ်မ့ၢ်ကဲတၢ်ဒိးနီၤ ပအိၣ်ထီၣ်ပြဲန့ၣ်ပရဃီ. အဃိန့ၣ် အခဲခဲအံၤန့ၣ် ပယီၤန့ၣ် ထဲးကွံာ်နီၣ်န့ၣ် ပဲလၢတၢ်ချၢ, ပဝဲပဖျိတၢ်ချၢလံ. အဃိန့ၣ် ပဝဲဒၣ်ပဃ့ၢ်ဘၣ်ကီဘၣ်ခဲ ပဘၣ်တူၢ်မှံဟးဖျိးန့ၣ် ပဖျိတၢ်ချၢဝံၤန့ၣ် ပသ့ၣ်ညါလီၤပသးလံ ပကဲနီၣ်ရှဲရှဲလီၤ ပတကဲတၢ်ဒိးဘၣ်. အဃိန့ၣ် ပှၤလၢအိၣ်တ့ၢ်လၢတၢ်ပူၤသ့ၣ်တဖၣ်ညါန့ၣ် ကဲဝဲဒၣ်တၢ်ဒိး ဒ်သိးပယီၤသ့ၣ်န့ၣ်. အဃိန့ၣ် တၢ်ခွဲးဖးပှၤနီၣ်ဒီးတၢ်ဒိးလံနီၤ, တၢ်ခွဲးဖးပှၤပယီၤဒီးပှၤကညီလံန့ၣ် ကြၢးပထံၣ်သ့ၣ်ညါလီၤက့ၤပသးရှဲရှဲမ့ၢ်နီၤ. တၢ်ထုးဖျိးပှၤတၢ်ချၢ တၢ်မၤဟးဂီၤပှၤလၢတၢ်ချၢဝံၤန့ၣ် ကြၢးပဟံးန့ၢ်တၢ်ခွဲးတၢ်ယာ်လၢပသ့ၣ်ညါလီၤက့ၤပသးလၢပမ့ၢ်ပှၤကညီ, ပမ့ၢ်ကဲဝဲဒၣ်နီၣ်, ပမ့ၢ်ကဲဝဲဒၣ်တၢ်ဒိး, ပမ့ၢ်ကဲဒၣ်ပယီၤန့ၣ် ပှၤမ့ၢ်တထုးပှၤလၢတၢ်ချၢနီတဂၤဘၣ်, ပှၤတဘၣ်ကီဘၣ်ခဲဘၣ်သံဘၣ်ဂီၢ်ဘၣ်, ပှၤတမၤဟးဂီၤပကလုာ်ဒူၣ်ဘၣ်, genocide ဘၣ်, ကြၢးပနၢ်ပၢၢ်မး, တၢ်ယဲန့ၣ်သုလုၢ်သ့ၣ်ညါနၢ်ပၢၢ်ဘၣ်. ဒီးတၢ်ဖိတဒုတဲဝဲ, အဲၣ်စ့ဝါ, ဒ်လဲၣ် ဒၣ်ဘီဒုးတၢ်, ဒုးဝဲသ့ၣ် အသွဲကဲသုးဒီးတဒုးဘၣ်ကသ့ဧါ, နာ်က့န့ၣ် အဒုးတၢ်န့ၣ် အတၢ်ပညိၣ်မတၤလီၤ, အဂိၢ်မတၤလီၤ, လၢမတၤဂီၢ်လီၤ, အထံကီၢ်ဂီၢ်ဧါ, အထံကီၢ်ဂီၢ်န့ၣ် အိၣ်ဒၣ်ထဲတၢ်လီၢ်တဂီၤဖိန့ၣ်လီၤ, မ့ၢ်နီၤ, အကျိၣ်အကျါအမံၤအထံန့ၣ် လဲၤဃုအီၣ်ဘျီ, အဖျါနီၣ်ဧါ, အသူၣ်ဘုဧါ, အသူၣ်တၢ်ဒိးဧါ, အဘုဆၣ်ဖိကီၢ်ဖိဧါ, လဲၤဃုအီၣ်ဝဲဘျီ မ့တမ့ၢ်လၢထံဖိကီၢ်ဖိဒီးတၢ်ဆီၣ်ထွဲမ့တမ့ၢ်လၢတၢ်တမံၤမံၤန့ၣ် မူကသံဧါ, နတမၤနီတမံၤအိၣ်ဒီးနကဲသုးနဟးခးသံဒၣ်န့ၣ်, ကျိန့ၣ်ဟဲဖဲလဲၣ်, ကျိချံန့ၣ်ဟဲဖဲလဲၣ်, ကျိစ့သ့ၣ်တဖၣ်ညါဟဲဖဲလဲၣ်န့ၣ်, မ့ၢ်ဧါ, KTLA မ့ၢ်န့ၣ် ပဆီၣ်ထွဲပအါပ့ၤပှၤကိးဂၤဒဲးလီၤ. တဘၣ်ဟံးတၢ်ဒိဒံးတဂ့ၤ. ပှၤကညီတဂၤန့ၣ် မၤတၢ်ဂ့ၤန့ၣ် မၤလံ. ပမ့ၢ်တဲဂ့ၤန့ၣ် တဲဂ့ၤန့ၣ် အိၣ်ဂ့ၤဒီဒူၣ်လီၤ. ပမ့ၢ်တဲတဂ့ၤဘၣ်န့ၣ် တဂ့ၤဘၣ်ဒီဒူၣ်လီၤ. ကျိလၢပတဲကဲအီၤ ပတတဲဘၣ်ဃီ ဒီးသုးခိၣ်အဲၣ်စ့ဝါဒီးကဲ KTLA လီၤမးလဲၣ် လၢညါဟါန့ၣ် ဒီးဟဲကဲ KNLA လံမးလဲၣ်မ့ၢ်နီၤ, တသးမံဒံးအီၤ, အမၤတၢ်မနုၤလီၤ. နမ့ၢ်မၤတၢ်လၢနထံကီၢ်ဒီးပှၤကလုာ်အဂီၢ်န့ၣ် တၢ်ကရၢကရိနမၤအီၤန့ၣ် နဘၣ်တီတုၤလၢနသံ, တီတုၤလၢအကတၢၢ်, မ့ၢ်နီၤ. တၢ်လၢပှၤဃၣ်ကဒါက့ၤအသးန့ၣ် လဲၤဖဲလဲၣ်နာ်က့န့ၣ် တထီၣ်ဘးလၢၤဘၣ်. လဲၤဖဲလဲၣ်န့ၣ် ပှၤနၢ်အီၤတသ့လၢၤဘၣ်. မၤဟီ ဆဲးထူဟီ, အခဲအံၤန့ၣ် သုအိၣ်ဒၣ်တဒူၣ်ဒီးတဝၢ်န့ၣ် သုမၤဃူမၤဖိးလိာ်သးတသ့ဘၣ်. ထဲသုကဘၣ်အၢဘၣ်သီသး ဖဲမဟါကၢန့ၣ်မး ဒီပုၢ်ဝဲၢ်သီခါနီၤ, ပသကိးလီၤ သ့ၣ်ညါလီၤသးလီၤ. အဝဲပာ်လီၤ live န့ၣ် ဖဲသ့ၣ်ခီၣ်ထံးန့ၣ် လၢအတဲပာ်လီၤက့ၤဝဲဒၣ်အတၢ်ဂံၢ်ဘါခီဒီးအမါန့ၣ် တဲဝဲလၢတၢ်ဘၣ်လဲၤလၢန့ၣ်အဃိန့ၣ် သးကိးတၢ်ပိာ်မုၣ်တဂၤန့ၣ် အဝဲ ဟံးန့ၢ်တၢ် address မ့ၢ် ပကလဲၤအိၣ်ဘှံးဖဲန့ၣ် တမ့ၢ်လၢပကလဲၤကိးတၢ်ပိာ်မုၣ်န့ၣ် အသၢန့ၣ် ဟဲဘၣ်တၢ်လီၢ်ဝဲနီၤ လဲၤဝဲတဘၣ်အဃိန့ၣ် ဃ့ဝဲ address ဒီးတၢ်ပိာ်မုၣ်န့ၣ် ဆ့ၣ်နီၤ address န့ၣ်လီၤ. တမ့ၢ်လၢကလဲၤတၢ်ပိာ်မုၣ်ဂၤန့ၣ် အဝဲတဲစ့ဝဲ လၢအတဲတၢ်ကျါန့ၣ် တဲဝဲဒၣ် KTLA န့ၣ် အိၣ်ဖဲအံၤလီၤ တဲဝဲ အိၣ်သၢတီၤလွံၢ်တီၤဝဲန့ၣ်နီၤ တလိၣ်မၤနီတမံၤ တကဘျီဖိပလဲၤယါတစိၢ်ဖိဒီးလီၤမၢ်လီၤ. အ live တခါန့ၣ် ကတိၤဝဲန့ၣ် ယကနၣ်ချုးလီၤ နာ်သက့န့ၣ် အဝဲ delete ဝဲလီၤ. သုမ့ၢ်သုကွၢ်ဘၣ်မ့ၢ်ချုးန့ၣ် ဖဲအပာ်လီၤဝဲဒၣ်ဖဲသ့ၣ်ခီၣ်ထံးတတီၤန့ၣ် တဲလီၤတၢ်န့ၣ် အဝဲန့ၣ်ဧါ, ပှၤကညီကဒဲကဒဲန့ၣ် ဘၣ်အိၣ်လီၤတၢ်ပာ်သးလၢပကဘၣ်မၤလီၤသး မၤဟးဂီၤလီၤသး မၤလီၤမၢ်သးကဒဲကဒဲ, ထံၣ်ဆံး KTLA လၢညါခါမၤသကိးလၢ KTLA, KTLA ဂံၢ်ဘါမးတအိၣ်, ထံၣ်ဆံး KTLA ပာ်ဒံးပာ်ကမၣ် KTLA, KTLA န့ၣ် အခိၣ်အနၢ်မတၤမတၤအိၣ်, တၢ် KTLA အိၣ်ထီၣ်အသးအသီလီၤဒီး တအိၣ်ပာ်စၢၤလၢပျၢၤဧါ, မ့ၢ်နီၤ, အဃိန့ၣ် သုကထံၣ်ဆံးဝဲဒၣ် KTLA န့ၣ် အဂံၢ်အဘါတလၢဝဲဘၣ်, တၢ်မၤစၢၤဆီၣ်ထွဲတလၢဒီးပှဲၤဘၣ် နတၢ်မၤတၢ်ဖံးတၢ်မၤမုၢ်ကျိၤဝဲၤကွာ်တအိၣ်နီတမံၤအိၣ်ဒၣ်ထံဖိကီၢ်ဖိ, ဒီးန KTLA လၢကီၢ်ချၢသ့ၣ်တဖၣ်ညါန့ၣ် မၤစၢၤနၤတလါဂီၢ်တလါန့ၣ် နကအိၣ်ကဲဘှံးနံၤဘှံးသီလဲၣ်. နလဲၤတဲဟးဂီၤ KTLA တဘျီဖိ နလဲၤပဲာ်ထံနီၤဖး နလဲၤတဲအုၣ်တဲသီနီၤ နလူၤထုးလူၤဖးမ့ၢ်နီၤ KTLA ကီၢ်ချၢသ့ၣ်တဖၣ်ညါန့ၣ် တကျိၤတကျိၤဘၣ်. နလဲၤတဲတဘီခံဘီန့ၣ် လီၤဖးလီၤ. မ့ၢ်လီၤဖးဝဲန့ၣ် တၢ်မၤစၢၤဆီၣ်ထွဲတတုၤလၢ်လၢသၢအိၣ်ဘၣ်. တၢ်မၤစၢၤဆီၣ်ထွဲမ့ၢ်တတုၤလီၤလၢ KTLA လၢကီၢ်ပူၤအိၣ်ဘၣ်န့ၣ် တၢ်ကရၢန့ၣ်က့ဆၢထၢၣ်တသ့ဘၣ်ကလီၤပှီၢ်လီၤ. နလဲၤတဲဒ်န့ၣ်သ့ နလဲၤဘုဖးဒ်န့ၣ်သ့ KTLA လၢအိၣ်လၢကီၢ်ပူၤသ့ၣ်တဖၣ်ညါန့ၣ် တဲဒၣ်တၢ်လၢဒုးဒီးလၢထံကီၢ်ပှၤကလုာ်အဂီၢ်န့ၣ်က့န့ၣ် ကီၢ်ချၢတၢ်မၤစၢၤဆီၣ်ထွဲမ့ၢ်တတုၤဘၣ်န့ၣ် မၤတဘၣ်နီတမံၤဘၣ် ကလီၤပှီၢ်ကလီၤ. နတဲက့န့ၣ်သ့ကလီၤ. စဝတံၣ်ကၠါ နာ်သက့န့ၣ် ကီၢ်ချၢဂ့ၤကီၢ်ပူၤဂ့ၤ နမ့ၢ်အိၣ်တၢ်သီသရၣ်လၢနမၤထံနကီၢ်ပှၤကလုာ်အဂီၢ်န့ၣ်မး တမ့ၢ်ကျိၣ်စ့ဘၣ်. မ့ၢ်ဝဲဒၣ်သးသဟီၣ်လၢနသးကံၢ်ပူၤ လၢနတၢ်ဂဲၤဆံန့ၣ် နဟံးထီၣ်ဖီၣ်ထီၣ်မူဒါ တၢ်မၤန့ၣ် ပတမၤထဲမဲာ်ချံထံၣ်ဒၣ်ဘၣ်. ပမၤဒီးသးတၢ်နာ် ခိၣ်နူာ်တၢ်ဆိကမိၣ်ဒံး. တမ့ၢ်ပှၤမၤနၢ်ကိၤဒၣ်ဘၣ်ဟဲ. ပှၤမ့ၢ်မၤနၢ်ကိၤဒီး တၢ်ကကဲထီၣ်တၢ်ဖံးတၢ်မၤဒ်အံၤဧါ. မ့ၢ်နီၤ သုသးက့ၣ်န့ၣ် က့ၣ်အါတလၢလံ, ဒီးသုသးကါပှၤဂၤန့ၣ် အါတလၢလံ, မ့ၢ်နီၤ. ပာ်ကတီၢ်ဝဲတၢ်သ့ၣ်တဖၣ်ညါန့ၣ် မ့ၢ်ဧါ. ပာ်ကတီၢ်ဝဲတၢ်သးဟ့သးကါသ့ၣ်တဖၣ်ညါမး, မ့ၢ်ဧါ. ပယီၤမၤဒုးပပှၤကလုာ်န့ၣ် အတမၤဒုးဝဲလၢနၤဒီးယၤဒီး KTLA ခဲန့ၣ်လၢၤဘၣ်. မၤဒုးဝဲဒၣ်ပပှၤကလုာ်ပှၤကညီဒီတဒူၣ်ညါအံၤလီၤ. ကမၤဝဲတၢ်ပျိာ်လီၤဒီး ကြၢးပသ့ၣ်ညါလီၤပသးသ့လံသၢ, ပှၤကညီသ့ၣ် ပသိၣ်လၢထံလီၢ်ကီၢ်ပူၤဘၣ်ဆၣ်သနာ်က့န့ၣ် မ့ၢ်နီၤ, ပသးသဟီၣ်န့ၣ်အိၣ်လီၤမး, မ့ၢ်နီၤ, တဂၤဒီးတဂၤန့ၣ် ဘၣ်လုၢ်အီၣ်သးသမူလီၤ. ဝဲပတၢ်ဟဲဝံလၢပဘၣ်ဃ့ၢ်မှံဟးဖျိး ပဃ့ၢ်မှံဟးဖျိးလီၤ. မုၢ်တနံၤဒီး တၢ်ဆိၣ်ဂ့ၤဆိၣ်ဝါမ့ၢ်အိၣ်ဒီး ပပှၤကလုာ်မ့ၢ်ဃူမ့ၢ်ဖိးဒီး ပာ်ဖှိၣ်သးဃူဃူဒီး ပကက့ၤလီၤဒီး ပကမၤကီးသၢ မ့ၢ်ဧါ. တမ့ၢ်လၢပအဲၣ်ဒိးဒီးက့ၤလီၤဒုးက့ၤပထံပကီၢ်ဘၣ်, ပကက့ၤလီၤဝဲဒီး ပကက့ၤအိၣ်လၢမတၤပူၤလဲၣ်မ့ၢ်ပတသ့ၣ်ညါဘၣ်. ပှၤကညီကဒဲကဒဲဘၣ်ခးလိာ်သး နက့ၤလီၤဒီး နပှၤက့ၤခးပှၤကညီကဒဲတၢ်ခီပညီဝဲလဲၣ်. နထီၣ်ပယီၤတၢ်လီၢ်သၢ, ထီၣ်ခးသၢ, မ့ၢ်နီၤ. ဒးဘီဒီးအဲၣ်စ့ဝါန့ၣ် မ့ၢ်ဖျဲးမ့ၢ်ကျၢ number one ဝဲန့ၣ်န့ၣ် ဘိၣ်တိန့ၣ်န့ၣ် ကယဲၢ်ကီၢ်ပယီၤပူၤန့ၣ် လဲၤထီၣ် မ့ၢ်အီလဲၤအိၣ်ဖဲလဲၣ် လဲၤထီၣ်ခဲအံၤ, ကယဲၢ်ကီၢ်သူလ့ၤအပူၤန့ၣ် ရှ့ရှ့ခဲလၢာ်ခဲဆ့, မ့ၢ်နီၤ, demolition ခဲလၢာ်ခဲဆ့, မ့ၢ်နီၤ, မၤဟးဂီၤခဲလၢာ်ခဲဆ့, ပယီၤအတၢ်အိၣ်တၢ်လီၢ်န့ၣ် မၤဟးဂီၤခဲဆ့, နီၣ်ရံၣ်ခဲလၢာ်ခဲဆ့, တလိၣ်ကနၣ်ပှၤတဲနၤဘၣ်, တလိၣ်ပှၤတဘၣ်အိၣ်ခိးလၢ KTLA ဒုးတဒုးမ့ၢ်ဂ့ၤဘၣ်, တဘၣ်အိၣ်ခိးဘၣ်, နမူနဒါန့ၣ်မ့ၢ်မတၤလဲၣ်, ဒုးပယီၤဒီးမၤဟးဂီၤပယီၤလၢကီၢ်သူလ့ၤအပူၤမ့ၢ်ဧါ, ကီၢ်သူလ့ၤအပူၤန့ၣ် ကးလၢသုးက့တၢ တုၤလၢသုးက့ဃိးန့ၣ် ယါမး တလိၣ်လဲၤတဲပှၤဂၤဘၣ်, နမၤမ့ၢ်သ့န့ၣ်မၤဟီ, နမၤမ့ၢ်ကဲန့ၣ်မၤဟီ, နမၢ KTLA လဲၤဒုးတၢ်, မ့ၢ်နီၤ, နတဲလၢ KNLA န့ၣ် ဒးဘီသ့ၣ် အဲၣ်စ့ဝါသ့ၣ်ဒုးတၢ်ပၢပၢ, KTLA တဒုးတၢ်ဘၣ်, အိၣ်တၢ်ဟးဃုပှၤကျိၣ်ပှၤစ့, မနုၤလဲၣ်, เพิ่งเข้ามา มีข่าวดีหรือข่าวร้ายจ๊ะ The path of traitor is like that, sir. Mama share. Stupid jackass, you know. I wonder where you live, man. Let's have conversation. Let's talk about it. Let's put this on table and debate and define. Let's see what it's gonna turn out. Man, don't try to prove how you stupid duty is. That's your excellency. So, it's not work that way, man. It's not worth. When you talking shit about other people, you know, pretending you're the good and you perfect one. No, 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 no. Why I had to speak out? Because I support KTLA, man. And I support Karen. And I support Kawthoolei. And I support my people. I don't want to divide. I don't want anybody talking shit about his own people. So, keep that in mind, brother. If you're sick, Go see doctor, you know, you might need to see psychiatry, man. So do that first. မ့မ့ၢ်ရှဲ နီၤ လၢယလီၢ်ခံထံၣ်အံၤ ကညီဒီကလုာ်နီၢ်တယၢ် KTLA နီၢ်တယၢ် ဖးန့ၣ် ရှဲရှဲလီၤ. မ့ၢ်ပတမၤအၢမၤသီပှၤနီတဂၤဒီး ပအဲၣ်ဒိးက့ၤပထံကီၢ် ပအဲၣ်ဒိးက့ၤပပှၤကလုာ်န့ၣ် ပတထီဒါပှၤနီတဂၤ ပတသးဟ့ပှၤနီတဂၤဒီး သုဘၣ်ဟဲပာ်ဒံးပာ်ကမၣ်တၢ်ဒီးယုၢ်, သုဘၣ်ဟဲတဲပှၤလၢပှၤမၤတၢ်နါစိၤ ပှၤဟးလံၣ်အီၤ ပှၤဟးလီတၢ်, ပှၤမ့ၢ်ဟးလံၣ်အီၤတၢ် ပှၤမ့ၢ်ဟးလီတၢ်န့ၣ် ပှၤပာ်လီၤပှၤမဲာ်ဒီးပှၤတဲလီၤတၢ်ယဲအံၤကဘူၣ်ဧါ. ဟါ, ပအဲၣ်ပပှၤကလုာ်န့ၣ် ပဘၣ်လံၣ်အီၤဘၣ်လီတၢ်န့ၣ် ပပာ်လီၤပမဲာ်ပတဲလီၤယဲကဘူၣ်ဧါ. ပသ့ၣ်ညါလီၤပှၤတနီၤန့ၣ် တဲလီၤတၢ်ပာ်လီၤတၢ်တဘူၣ်ဘၣ် အသွဲတဖၣ်ညါန့ၣ် ဘၣ်မနုၤဃိလဲၣ် ပှၤမ့ၢ်တဲအီၤတဲဆၢက့ၤန့ၣ် အသွဲတဲဆၢဝဲတဘၣ်ဘၣ် စံးဆၢတၢ်တဘၣ်ဘၣ်. အဝဲန့ၣ်ဒုးတမ့ၢ်ယၤဘၣ်. พูดถึงใครวะ KTLA ไง အဃိန့ၣ် ပတဲ KTLA န့ၣ် မ်ပဆီၣ်ထွဲ KTLA န့ၣ် ပတမ့ၢ်ပှၤဟဲမၢဆူၣ်ဘၣ်. ပသူၣ်အိၣ်သးအိၣ်ပထံပကီၢ် ပအဲၣ်ဒိးက့ၤပပှၤကလုာ်ဒီး ပမၤသကိးတၢ် ပဟ့ၣ်ဂံၢ်ဘါ ပဆၢတၢ်မၤပူၤ ပှၤမ့ၢ်မၢဆူၣ်နၤန့ၣ် နတၢ်ကမၣ်အိၣ်လီၤဝဲန့ၣ် နအိၣ်လၢထီပူၤ တၢ်မၤစၢၤဆီၣ်ထွဲသ့ၣ်တဖၣ်ညါန့ၣ် တၢ်သူၣ်အိၣ်သးအိၣ်လီၤ. မ့ၢ်နီၤ ပမ့ၢ်တဲလၢလၢန့ၣ် ပသူၣ်အိၣ်သးအိၣ်န့ၣ် ပမၤန့ၣ်မ့ၢ်နီၤ စှၤဒံး ပအဲၣ်ဒိးမၤအါန့ၢ်ဝံၤဒံး ပမၤတန့ၢ်ဘၣ်ဟီ. သုဝဲသုမ့ၢ်ကျၢၤ သုမ့ၢ်ဖျဲး သုမ့ၢ်ကဲသရၣ်သမါထီသ့ၣ်တဖၣ်ညါန့ၣ် ဂုာ်ကျဲးစၢးသၢ မၤစၢၤသၢ မ့ၢ်ဧါ. ပှၤတဒူၣ်ဝဲန့ၣ် ပှၤအီၣ်ပှၤနး တဘူၣ်တဘၣ် ပှၤနမ့ၢ်တီၢ်လၢ farm auto translate ဝဲဒၣ် အကဒုးဝဲဒၣ် ပှၤတဒူၣ်ဝဲန့ၣ် ပှၤအိၣ်ပီ ပှၤတနၢ်ပၢၢ်တၢ်ဘၣ်. မ့ၢ်ဧါ, မ့မ့ၢ်ရှဲ တၢ်လၢ KTLA န့ၣ် ထီဒါပှၤကလုာ်ဘၣ်. ထီဒါပယီၤ, ပယီၤထီဒါပယီၤစံးတၢ်န့ၣ် ထီဒါပယီၤလၢ အဟဲအိၣ်လၢအကီၢ်ဒီးနဟံးဝဲအထံအကီၢ် ဒီးထီဒါဝဲဒၣ်ပပဒိၣ် ပဖီၣ်စုကဝဲၤ KNU သ့ၣ်တဖၣ် ခိၣ်နၢ်သ့ၣ်တဖၣ်ညါလဲၣ်, လၢအဖီၣ်ထီၣ်စုကဝဲၤပၢဒၣ်န့ၣ် တပၢလၢပှၤကညီအဂီၢ်ဘၣ်, ပှၤကညီအထံအကီၢ်ကအိၣ်ထီၣ်အဂီၢ်ဘၣ်. အပၢဒၣ် အဖီၣ်ထီၣ်စုကဝဲၤလၢကဒုးန့ၢ်ဝဲဒၣ် NUG M ပယီၤအတၢ်သဘျ့ ပယီၤတၢ်ထူၣ်ဖျဲးအဂီၢ်. အဃိန့ၣ် ပတမၤဃုာ်ဘၣ်, အဘျုးတအိၣ်ဘၣ် လၢပှၤကညီအဂီၢ်န့ၣ် မ့ၢ်နီၤ. ပမ့ၢ်ကဘၣ်ဖီၣ်ထီၣ်စုကဝဲၤဒုးန့ၢ်ဝဲဒၣ်ကီၢ်ပယီၤအတၢ်မုာ်တၢ်ခုၣ်အဂီၢ်န့ၣ် လိၣ်ပဖီၣ်ထီၣ်ပစုကဝဲၤလၢၤဘၣ်. ပအိၣ်လၢပလီၢ်ဒီးဝံၤလီၤ. ပတၢ်ခွဲးတၢ်ယာ်တအိၣ်နီတမံၤ တၢ်သဘျ့တအိၣ်နီတမံၤ ဖဲပှၤကဒုးဖဲပှၤကပၢန့ၣ်မ့ၢ်နီၤ, သံဒီးသံခဲလၢာ်လီၤဒုးတၢ်ဝဲန့ၣ်. တမ့ၢ်နဒုးလၢနထံနကီၢ်တၢ်သဘျ့ဒၣ်နဲအဂီၢ် နလဲၤဒုးလၢပှၤဂၤအတၢ်သဘျ့ဒီးတၢ်မုာ်တၢ်ခုၣ်အဂီၢ်ဒီး, အဃိန့ၣ် KTLA န့ၣ် နပုၢ်အီၤမ့ၢ်စ့ မ့ၢ်လီၤ. ပခိၣ်ပနၢ် KNU, KNLA, PC, KNDO, DKBA သ့ၣ်တဖၣ်ညါန့ၣ် အသွဲသ့ၣ်တဖၣ်ညါန့ၣ်မ့ၢ်လီၤ မ့ၢ်ပှၤကညီလီၤ ဖီၣ်စုကဝဲၤလီၤ ဒုးလီၤလၢထံကီၢ်ဒီးပှၤကလုာ်အဂီၢ်လီၤ. ဘၣ်ဆၣ်အထံကီၢ်ဒီးပှၤကလုာ်ဝဲန့ၣ် တမ့ၢ်ဝဲဒၣ်ကီၢ်သူလ့ၤဘၣ် မ့ၢ်ဝဲဒၣ်ကီၢ်ပယီၤ အတၢ်အဃိန့ၣ် အဘျုးတအိၣ်ဘၣ်. အဃိန့ၣ် KTLA န့ၣ်အိၣ်ထီၣ်, KTLA န့ၣ်မ့ၢ်ပှၤလၢအဲၣ်ဒိးက့ၤအထံအကီၢ်အကီၢ်သူလ့ၤလီၤ. နမ့မ့ၢ်က့ၤလီၤခဲအံၤန့ၣ် အဲၣ်ဒိးက့ၤလီၤဝဲတကဲလီၤဘၣ် လၢက့ၤလီၤဝဲတသ့ဘၣ် နက့ၤလီၤန့ၣ်က့ နဒုးက့ၤတန့ၢ်ဘၣ်. ဒီးတမ့ၢ်လၢနဘၣ်က့ၤလီၤ နဘၣ်ပှၤကညီကိးဂၤဒဲးလၢ KTLA ကိးဂၤဒဲးလၢကီၢ်ချၢန့ၣ် မ့ၢ်ဘၣ်က့ၤလီၤလၢထံလီၢ်ကီၢ်ပူၤဒီးက့ၤဒုးပယီၤန့ၣ် 100% guarantee မ့ၢ်နီၤ ကန့ၢ်ဘၣ်က့ၤအထံအကီၢ်န့ၣ် ပကက့ၤက့ၤ အဃိန့ၣ် တၢ်ကဒုးန့ၢ်က့ၤထံဒုးန့ၢ်က့ၤကီၢ်န့ၣ် တမ့ၢ်ထဲလၢပှၤကီၢ်သူလ့ၤဖိ သရၣ်အူကွဲၤသ့ၣ်ဘၣ်ဟးဃုဃ့ပှၤကျိၣ်ပှၤစ့ ကွဲးထူ ယလါ ခရဲစိသ့ၣ်ဘၣ်ဟးတဲဆါလီၤတၢ်တဲလၢတၢ်ကစီၣ်ဘၣ်, တမ့ၢ်ထဲလၢ သရၣ်အူကွဲၤကဘၣ်ဟးဃုဃ့ကျိၣ်ကျ့စ့ဘၣ်, မ့ၢ်နီၤ. တၢ်ဝဲန့ၣ် တမ့ၢ်တၢ်လၢကဘၣ်မၤန့ၢ်ကီၢ်သူလ့ၤအကျဲတမ့ၢ်ဘၣ်. အဝဲန့ၣ်မ့ၢ် petition တၢ်ဟူးတၢ်ဂဲၤတခါ တၢ်ဖံးတၢ်မၤတခါလၢပှၤမၤအီၤသ့လီၤ. ပှၤမၤအီၤန့ၣ်လီၤ. မ့ၢ်နီၤ ပှၤမၤဒီးပှၤမၤတဘၣ်ဃးဒီးနၤမုၢ်လီၤ. နမ့ၢ်တမၤဘၣ်ဒီးအိၣ်လၢနလီၢ်ဒီး တလိၣ်ဆီၣ်ထွဲဘၣ် တလိၣ်တဲအၢအီၤမ့ၢ်ဧါ. နမ့ၢ်ပှၤက့ၤလီၤန့ၣ် နအိၣ်ဖျဲၣ်လီၤပှၤသ့ၣ်တဖၣ်ညါအံၤဟီ KTLA န့ၣ် အဝဲဒၣ်ကိးဂၤဒဲးန့ၣ် ကဲနဖိခွါနဖိမုၣ်ဧါ, လၢနကဘၣ်မၢလီၤအီၤက့ၤလီၤဒုးတၢ်ခဲလၢာ်ခဲဆ့န့ၣ်, တဘၣ်ဃးဒီးနၤဒီး မ့မ့ၢ်နဖိ မ့မ့ၢ်နဖိနလံၤ နဖိမုၣ်ဖိခွါမးညီ က့ၤလီၤ, နမ့ၢ်က့ၤဘၣ် ယကတီၢ်သု, ယကတီၢ်သုခံကီၢ်, ပှၤကဒိကနၣ်ဒီးပှၤက့ၤလီၤက့ၤ. အဝဲန့ၣ် ပှၤတမ့ၢ်နဖိမုၣ်ဖိခွါ နမၢပှၤက့ၤလီၤ ပှၤက့ၤလီၤ, ပှၤက့ၤလီၤန့ၣ်က့ၤဒုးန့ၣ်, တမ့ၢ်က့ၤကဒုးန့ၢ်က့ၤထံဒုးန့ၢ်ကီၢ်, နဆိကမိၣ်, ပှၤမၤန့ၢ်ထံမၤန့ၢ်ကီၢ်န့ၣ် ထဲဒၣ်လၢနကဘၣ်ဖီၣ်ဒီးကျိဒီးဒုးပယီၤတမံၤလၢ်. ကျဲအဂုၤအဂၤတအိၣ်လၢၤ. နဆိကမိၣ်ပှၤ KTLA ကန့ၣ် အတၢ်ဖံးတၢ်မၤန့ၣ် ဟးဃုကျိၣ်ဃုစ့ဒီးဆှၢလီၤဒီးဒုးပယီၤယဲန့ၣ်ဧါ. တၢ်လၢတၢ်မၤန့ၣ် ပှၤတမၤဒ်န့ၣ်ဘၣ်, ပှၤမၤမလဲၣ်န့ၣ် ပှၤသ့ၣ်ညါလီၤပှၤသးလီၤ. နာ်က့နမ့ၢ်တသ့ၣ်ညါလၢၤဘၣ်ဒီး တဘၣ်ပာ်ဖျါထီၣ်နတၢ်အီလံာ်အီပီဒီး နသကဲးပဝးလၢအဟးဂီၤဆူပှၤဟီၣ်ခိၣ်ဖိတက့ၢ်. တကြၢးဘၣ်. အဃိန့ၣ် တဲမ့ၢ်တဲဒီး ကထီၣ်ကဒီး, အဃိန့ၣ် ပတဲထီဘိတဲခဲအံၤလီၤ. တမ့ၢ်လၢပထီဒါပကရၢမိၢ်ပှၢ် KNU ဒီး DKB ဒီး KNLA မတၤသ့ၣ်တဖၣ်ညါ KNDO သ့ၣ်တဖၣ်ညါဘၣ်. ပှၤသ့ၣ်တဖၣ်ညါန့ၣ် ဖီၣ်တစုကွဲးဒုးတၢ်ပၢတၢ်န့ၣ် တမ့ၢ်လၢအထံကီၢ်ကီၢ်သူလ့ၤအဂီၢ်ဘၣ်. အထံဖိကီၢ်ဖိလၢကဘၣ်မ့ၢ်ကီၢ်သူလ့ၤအဂီၢ်ဘၣ်. ပှၤသ့ၣ်တဖၣ်ညါန့ၣ် ဒုးတၢ်န့ၣ် ဒုးတၢ်လၢကီၢ်ပယီၤ စၢဖှိၣ် အတၢ်ထူၣ်ဖျဲး အတၢ်မုာ်တၢ်ခုၣ် အတၢ်လၢတၢ်ပှဲၤ အဃိန့ၣ် KTLA န့ၣ် ပှၤသ့ၣ်ညါအီၤဒ်အံၤလီၤ. နၢ်ပၢၢ်မ့ၢ်ရှဲ ပစိၤသးသမူအံၤန့ၣ် ပကီၢ်သူလ့ၤန့ၣ် မ့ၢ်န့ၢ်ဂ့ၤတန့ၢ်မ့ၢ်ဂ့ၤ တအိၣ်လၢပစုပူၤဘၣ်. မ့ၢ်န့ၢ်ဒီးဝံၤလီၤ, မ့ၢ်တန့ၢ်ဘၣ်ဒီးဝံၤလီၤ. နာ်က့န့ၣ် ဖဲပမူဒံးအခါန့ၣ် ပမ့ၢ်သ့ၣ်ညါလီၤက့ၤပသး, ပမူပဒါအိၣ်ဒီးပှၤ, ပသူၣ်သ့ၣ်လၤကပီၤ, ပတံၤသဟီၣ်အိၣ်ဒံးန့ၣ် ပမ့ၢ်အူမ့ၢ်တလီၤပ့ၤဒံးဘၣ်န့ၣ်နီၤ, ပဒွဲၣ်ကဲၤန့ၣ်လီၤ. တၢ်လၢမံသွဲနာ်က့န့ၣ် နသူသ့ဒံးလီၤနီၤ, မ့တမ့ၢ်သ့ဘၣ်ဆၣ်နာ်က့န့ၣ် နဒွဲၣ်အူအီၤဒံး နသူမံဘၣ်န့ၣ် မ့ၣ်အူဖိတလိၣ် နသူမံဘၣ်န့ၣ် ကဲထီၣ်မ့ၣ်အူဖးဒိၣ်သ့, တဘၣ်ထံၣ်ဆံးတဂ့ၤ. မ့ၢ်ဧါ, ပှၤကညီဖိနာ်က့န့ၣ် ပသးထီၣ်ဆံးဆံးဖိနာ်က့န့ၣ် တဘၣ်ထံၣ်ဆံးတဂ့ၤ. ပတၢ်ဂဲၤလိာ်မ့ၢ်အိၣ်, ပမ့ၢ်ဟူဒီးဝါဒီး ပမ့ၢ်သူၣ်ပိာ်သးဝါဒီးခဲကၢန့ၣ်, ထိၣ်ဃူထိၣ်ဖိးလီၤက့ၤပသးန့ၣ် ပသးသဟီၣ်န့ၣ် ကဲထီၣ်သးသဟီၣ်ဖးဒိၣ်သ့. အခဲသုသးထီၣ်ဟီၣ်တအိၣ်ဘၣ်, သုခိၣ်နူာ်တအိၣ်ဘၣ်, သုမတၤတအိၣ်နီတမံၤဘၣ်. အိၣ်ဒီးထဲတၢ်ဘၣ်အၢဘၣ်သီလၢသုခိၣ်နူာ်ပူၤလီၤ, သုဟးတဲဒၣ်ယဲန့ၣ် ကဲထီၣ်တၢ်အဲၣ်တၢ်ကွံကသ့ဝဲလဲၣ်. အဃိန့ၣ် ယဘၣ်ဟဲလီၤတဲဒၣ်ယဲအံၤ, ယတအဲၣ်ဒိးတဲဒၣ်ဘၣ်. ကနၣ်ကနၣ်ခဲက့ၤ သုကတဲလၢယတဲဟးဂီၤဝဲဒၣ်ကရၢမိၢ်ပှၢ်ဒီယုၢ်, တဲဟးဂီၤကရၢမိၢ်ပှၢ်ဒ်တမံၤဘၣ်. ပတဲဒ်သိးတၢ်မၤအသးလီၤ. ကရၢမိၢ်ပှၢ်န့ၣ် အတၢ်ပၢတၢ်ပြးအတၢ်လဲၤကျဲန့ၣ် မ့ၢ်ကမ့ၢ်လၢကီၢ်သူလ့ၤအဂီၢ်န့ၣ် ယအါပ့ၤ 100% လီၤ, 101% လီၤ. ဖီၣ်ဒီးစုကဝဲၤသ့ၣ်တဖၣ်ညါန့ၣ် မ့ၢ်ကဒုးန့ၢ်ထံဒုးန့ၢ်ကီၢ်ဒုးန့ၢ်တၢ်သဘျ့အဂီၢ်န့ၣ် တဘၣ်ခဲတဂ့ၤ. နအိၣ်ဖဲန့ၣ် ယအိၣ်ဖဲန့ၣ် အရ့ဒိၣ်ဒိၣ်ဘၣ်, အရ့ဒိၣ်ကတၢၢ်န့ၣ် ပယီၤန့ၣ် နီၣ်ဟီၣ်ဒီးဝံၤခဲလၢာ်ခဲဆ့, အဖိအဖးအသုးမုၢ်သုးဘိ အစုကဝဲၤလီၢ်ခီၣ်ခိၣ်သ့ၣ်တဖၣ်ညါန့ၣ် မၤလီၤပှီၢ်ခဲလၢာ် မၤဟးဂီၤခဲလၢာ် တဘၣ်အိၣ်လၢကီၢ်သူလ့ၤပူၤဘၣ်. ဟ့ၣ်လီၤက့ၤတၢ်ခွဲးတၢ်ယာ် တၢ်စိတၢ်ကမီၤလၢကီၢ်သူလ့ၤထံဖိကီၢ်ဖိအအိၣ် သူၣ်ထီၣ်က့ၤကီၢ်သူလ့ၤ မၤဒ်န့ၣ် မတၤတဂၤမၤတတြီသုနီတဂၤဘၣ်. မတၤတဂၤမၤတတဲအၢသီနုၤဘၣ် ဒီးပကတဲဒ်သိးတၢ်မၤအသးလီၤ. အခဲအံၤတမၤအသးဒ်န့ၣ်ဒီး ဘၣ်တဲဒ်န့ၣ် နကမၢပတဲဒ်လီၤဟီ မ့ၢ်မ့ၢ်စ့ အဃိန့ၣ် ဒီပုၢ်ဝဲၢ်တံၤသကိးသ့ၣ် ဘၣ်လုၢ်ဘၣ်ပှ့ၤလီၤက့ၤ ပကစၢ်သးသၢ ပှၤကညီဖိသ့ၣ် ပတဲဒၣ်အံၤဘၣ်ဒိဒီး ပသးကညီၤကဒါက့ၤပှၤလၢအနၢ်လိၤတကရၢန့ၣ် တသ့ၣ်ညါကျိၣ်သ့ၣ်ညါကျိးန့ၣ် ဘၣ်တူၢ်နါကၠိတၢ်န့ၣ် လီၤသးဘၣ်ဒိ လီၤသးကညီၤက့ၤ မ့မ့ၢ်ပှၤဟးဂီၤတဒူၣ်ညါန့ၣ် ဟးဂီၤန့ၣ် ဖးန့ၢ်ညါ အိၣ်လၢပှၤထံပှၤကီၢ် နသ့ၣ်ညါလၢသးဒံးဘၣ်. ဝဲဒၣ် ပလိၣ်ဘၣ် ပလိၣ်ပာ်လၢကီၢ်သူလ့ၤဟီသရၣ်, ဝဲဒၣ်ပလိၣ်ပာ်လၢကီၢ်သူလ့ၤ North Korea, South Korea န့ၣ် ကဲထီၣ်သးသ့, မ့ၢ်နီၤ, ဝံၤဒီး East Timor န့ၣ် ကဲထီၣ်သးသ့, အခဲခဲအံၤန့ၣ် မတၤလဲၣ်, Somalia, New Somaliland အိၣ်ထီၣ်လံ, ကအိၣ်ထီၣ်ဒီဒူၣ်လီၤ ခွဲးဖးသးတမံၤဃီလီၤ. လၢမနုၤအဃိလဲၣ်, ကိးမုၢ်နံၤညါန့ၣ် တၢ်ဆၢကတီၢ်န့ၣ် လဲၤထီၣ်လဲၤထီ, တၢ်လဲၤထီၣ်လဲၤထီ, တၢ်ဆီတလဲအသး နကအိၣ်ဒ်သိးတၢ်လၢပူၤကွံာ်တသ့လၢၤဘၣ်, မ့ၢ်အီၤလဲၣ်န့ၣ် ကၠိဖိန့ၣ် ဟးဃုအပူၤတဘၣ်လၢၤဘၣ်. နဘၣ်မူလၢတၢ်မ့ၢ်တၢ်တီတၢ်တီတၢ်လိၤ, ပတၢ်တီတၢ်လိၤန့ၣ် ပကဘၣ်ပာ်သးလၢပမ့ၢ်ဒီးပှၤကညီဘိၣ်ဒီးပထံပကီၢ် ပကီၢ်သူလ့ၤ, တမ့ၢ်ပကဘၣ်ပာ်သးလၢပကဲပှၤကီၢ်ပယီၤဖိဘၣ်, ပဘၣ်အိၣ်လၢပယီၤဖီလာ်ဘၣ်, ဘၣ်တၢ်ခွဲးတသဘျ့တဝာ်န့ၣ် ဂုာ်ကျဲးစၢးမၤသကိးဒီးဆီၣ်ထွဲသကိးသးလၢဒ်သိးကအိၣ်ထီၣ်မ့ၢ်ဧါ. အခဲအံၤန့ၣ် ပှၤထိတၢ်ဖိသ့ၣ်တဖၣ်ညါန့ၣ် လဲၤထိတၢ်န့ၣ်က့န့ၣ် သီၣ်တဆံကညီဆဲးန့ၣ်က့ဒီး ကညီနီၢ်တယၢ်တၢ်သးနါပှၢ်လိၤန့ၣ် အ represent မြန်မာလီၤ. အဟဲလၢမြန်မာလီၤ. အကိးသးလၢပှၤကညီတဘူၣ်ဘၣ်, ပှၤကညီပှၤကညီတသ့ဘၣ်, ပှၤတတူၢ်လိာ်ဘၣ်. မ့ၢ်ဘၣ်, လီၤသးကညီၤစှၤလီၤ. နကဲပှၤကညီနကိးသးလၢ န represent လီၤနသးလၢပှၤကညီတသ့ဘၣ်. အခီပညီန့ၣ် နနီၢ်တယၢ်န့ၣ် ပှၤထုးထီၣ်တသ့ဘၣ်. နမ့ၢ်ကိးသးလၢပှၤကီၢ်ပယီၤဖိလၢ NUG အတၢ်ရဲၣ်တၢ်ကျဲၤန့ၣ် နကဘၣ်ယူၤထီၣ်ထီဝဲဒၣ်နီၢ်တယၢ် ဒ်သိးအအိၣ်ဝဲမၤဝဲဒၣ် campaign နီၢ်တယၢ်ကရၢန့ၣ် စဲးပှဲၤစဲးမှဲၤန့ၣ် အိၣ်လၢအဖီလာ်, မ့မ့ၢ်န့ၣ် ပယီၤနီၢ်တယၢ်န့ၣ် အိၣ်လၢအဖီခိၣ်ကတၢၢ်လီၤ. အဃိန့ၣ် နနီၢ်တယၢ်န့ၣ် အိၣ်ဒၣ်ဖဲဒၣ်တၢ်ချၢလီၤ. ဖဲဒၣ်နလုၢ်နလၢ်လီၤ, traditional လီၤ, officially န့ၣ် နပာ်ပနီၣ်တသ့ဘၣ် လၢနကဟံးန့ၢ်တၢ်အရ့အပတီၢ်လၢဟီၣ်ခိၣ်အပတီၢ်န့ၣ် တအိၣ်ဘၣ်. အ level လၢတၢ်ဖီလာ် နမ့ၢ်ဝဲဒၣ်ပှၤကီၢ်ပယီၤဖိလီၤ မ့ၢ်တဲလၢလၢာ်န့ၣ် တၢ်တခါန့ၣ် သုတထံၣ်ဒီး သုတသ့ၣ်ညါဒီး သုကထံၣ်ထဲလၢ KTLA ကရၢတကျၢၤဘၣ် ဟးဃုဃ့ပှၤကျိာ်ဃုဃ့ပှၤစ့, KTLA ကရၢ တဲဆါလိာ်သး တဲအၢလိာ်သး, ဒီးနတဲလၢနဘၣ်လီၤ ဒီပုၢ်ဝဲၢ် နအိၣ်ဒီးသရၣ်အူကွဲၤတဂၤဒီး ခရဲစိတဂၤဒီး စကဲမူတဂၤ သၢဂၤဝံၤ, ဒီးဝဲတဂၤနဲပသးလၢ ယဆိကမိၣ်ဆူၣ်ဆူၣ်န့ၣ် ပှၤသၢဂၤဝဲလီၤအံၤ, ပှၤသၢဂၤန့ၣ် အတတဲအၢတဲသီ KTLA ဘၣ်. ဒီးယဆိကမိၣ်န့ၣ် KTLA မ့ၢ်မၤတၢ်ကမၣ်န့ၣ်က့န့ၣ် မ့ၢ်မၤတဘၣ်န့ၣ် အတကဘၣ်တဲဆါဝဲလီၤ, ကဘၣ်တဲအၢဝဲစ့ၢ်ကီးလီၤ. ဒီးစကဲမူန့ၣ် တမ့ၢ် KTLA ဘၣ်, တမ့ၢ် KNLA ဘၣ်, အကနီၢ်ကစၢ်တဲတၢ်ဝဲလီၤ, အတၢ်သဘျ့လီၤ ဖဲဒီးတဲန့ၣ် အမ့ၢ်တဲ အဝဲမ့ၢ်တဲဆါဝဲဒၣ်ကရၢမိၢ်ပှၢ်ဒီး တဘၣ်ဃးဒီး KTLA ဒီးနဟဲဘၣ်ဒံးဘၣ်မၤလၢ KTLA ကသ့ဧါ, နဘၣ်လဲၤတဲလီၤအီၤဒီး ဖဲအဝဲကတဲန့ၣ်တၢ်ခွဲးတၢ်ယာ်တဘျ့, မ့ၢ်နီၤ, 74 hour, 74 years revolution. So အိၣ်သၢဂၤလီၤ သုငဲငဲအီၤကသ့န့ၣ်နီၤ, အဂၤတအိၣ်လၢၤဘၣ် ဟဲတဲလီၤ, ဘၣ်သ့ၣ်ယတဲ မံနၢ်ဟူဒီးကဟဲယါခုယၤတဂၤ နယါအီၤယဲဒၣ်တဘျ့ဝဲလီၤ ယအိၣ်ဖဲ Minnesota လီၤ, ဟဲလီၤကွဲလၢယဟံၣ်သ့လီၤ ယဖီဒိၣ်နၤတၢ်သ့လီၤ ယတဟ့ၣ်လီၤ ယတတုၤန့ၢ်လီၤကသံၣ်ဘူၣ်ဘၣ်, ယကးဒိၣ်နၤတၢ်သ့လီၤ, ယကဲပှၤကညီဒီး တမှံပဲတူၢ်လိာ်လီၤဒီးမ့ၢ်ဧါ ပှၤတဂၤဝဲန့ၣ် ကဲပယီၤကုၢ်တဘျဲးဒံးဘၣ်. မၤမ့ၢ်စ့ ပဟဲတုၤလၢထံချၢကီၢ်ချၢလံအံၤန့ၣ် ပပှၤကညီသ့ၣ်တဖၣ်ညါ ဖျဲးဒီးကျၢၤဒီး ကဲဒီး doctor ကဲဒီး profession ကဲဒီး အိၣ်ဒီး master degree သ့ၣ်တဖၣ်ညါ အိၣ်ဒီးတၢ်သ့တၢ်ဘၣ်သ့ၣ်တဖၣ်ညါနီၤ မၤတၢ်မၤလၢအဂ့ၤသ့ၣ်တဖၣ်ညါဒီဒူၣ်လီၤ. ဒီးပှၤသ့ၣ်တဖၣ်ညါန့ၣ် အါတက့ၢ်န့ၣ် အသ့မ့ၢ်ဂ့ၤဘၣ်ဒ်န့ၣ် ဂ့ၤလၢကစၢ်ဂီၢ်လီၤ. မ့မ့ၢ်လၢပှၤကလုာ်အဂီၢ်န့ၣ် တၢ်ဘျုးတအိၣ်နီတမံၤဘၣ်. တၢ်ဆံးဆံးလီၤ. ပဝဲန့ၣ် ပတၢ်တအိၣ်နီတမံၤ ပ degree တအိၣ်နီတမံၤဘၣ်. နာ်က့န့ၣ် ဖဲတဘၣ်ခံဘၣ်ဒိမၤစၢၤသ့န့ၣ် ပဂုာ်ကျဲးစၢးကဲဘျုးလၢပထံကီၢ်ဒီးပှၤကလုာ်အဂီၢ် မ့ၢ်နီၤ ခီဖျိလၢပထံပကီၢ်န့ၣ် ဘၣ်ကီဘၣ်ခဲ ဒီးပှၤကလုာ်န့ၣ် ဘၣ်ကီဘၣ်ခဲ မ့ၢ်နီၤ ပှၤကညီလၢအဖျဲးအကျၢၤ အဖျိတူဖျိတီၤ အကၠီၣ်စါသ့ၣ်တဖၣ်ညါန့ၣ် အမၤမုာ်လဲၣ်. က့ၤဟးလိာ်ကွဲလၢယိၤကီၢ် က့ၤဟးလိာ်ကွဲ မၤမုာ်မၤပျီၣ်အသးဟဲက့ၤ ဒီး မ့ၢ်အိၣ်လၢအမဲရကၤဒီး ကစၢ်မၤတၢ်ဖံးတၢ်မၤဒီးမၤအီၣ်အီ ပှ့ၤဟံၣ်ဒိၣ်အံၤတဖျၢၣ်တဒိၣ်ဒံးဘၣ်, ပှ့ၤကါဂ့ၤဒံးခွါအိၣ်တဂ့ၤဒံးဘၣ်န့ၣ် အီၣ်တၢ်လၢကစၢ်ဂီၢ်လီၤ. တသ့ၣ်ညါသ့ၣ်နီၣ်တဂ့ၤ ပှၤကလုာ်ဘၣ်ကီဘၣ်ခဲတၢ်လီၢ်ခံဘၣ်. ကဘၣ်မၤစၢၤဝဲဒ်လဲၣ် ဒ်သိးထံအကီၢ်တအိၣ်ဘၣ်န့ၣ် တအိၣ်လၢခိၣ်နူာ်ပူၤဘၣ်. ဘၣ်ဃိလၢသၢခိၣ်နူာ်ပူၤန့ၣ် အတၢ်ကိၢ်တၢ်ဂီၤဒီးတၢ်လၢကဘၣ်မူဒါလၢကဘၣ်မၤဝဲန့ၣ် တနံၤတနံၤလၢကလိၤလံ. တဘၣ်ဆိကမိၣ်လၢပှၤကလုာ်အဂီၢ်လၢလီၢ်ခံတဂ့ၤ လၢကန့ၢ်ထံကီၢ်တၢ်သဘျ့န့ၣ်. အဃိန့ၣ် န့ၣ်နာ်က့ degree လၢ master degree profession မ့ၢ်ဂ့ၤ bachelor မ့ၢ်ဂ့ၤ မတၤမ့ၢ်ဂ့ၤန့ၣ် ထံကီၢ်နပှၤကလုာ်အဂီၢ် နဘျုးမ့ၢ်တအိၣ်န့ၣ် အခီပညီမနုၤကလီၤ တလိၣ်တဲဃုာ်လၢၤ မ့ၢ်ဧါ. နမၤထံနကီၢ်ကန့ၢ်ဧါ. တၢ်လၢဟံၣ်တလၢာ်န့ၣ်နီၤ တၢ်ဒုးခံတဘျီဘျီန့ၣ် အဝဲဒၢတဘျီန့ၣ် ကဲသုးခိၣ်ဖိတဂၤလီၤ. ခံတဘျီဘျီန့ၣ် အဝဲလၢကဲသုးခိၣ်ကျၢၢ်ဒိၣ်ကတၢၢ်တဂၤလၢကပၢဝဲဒၣ် Europe ဒီတဘ့ၣ်ညါန့ၣ် ပၢဝဲ Europe ဒီတဘ့ၣ်ညါန့ၣ်လံ. နာ်က့န့ၣ် တပျဲဘၣ်ဒီး တလၢပှဲၤဒံးဘၣ် အဲၣ်ဒိးပၢဝဲဒၣ်ဟီၣ်ခိၣ်ဒီတဘ့ၣ်ညါ ဟံၣ်တလၢာ်နီၤ အကဲသုးခိၣ်ဖိတဂၤလီၤ. အတဖျိ master degree ဘၣ် အတကဲဒီး ကဲ doctor ဘၣ် တၢ်ကူၣ်ဘၣ်ကူၣ်သ့မနုၤအိၣ်တသ့ၣ်ညါဘၣ်. အိၣ်ဒီးသးသီၣ်ဃီလီၤ. မၤန့ၢ်ဒၣ် မ့ၢ်နီၤ တဂၤလၢအရိၤ တဂၤလၢအရိၤလီၤမး. ခီပညီန့ၣ် တၢ်ကူၣ်ဘၣ်ကူၣ်သ့န့ၣ်အိၣ်လၢပတီၢ်ဒၣ်ဝဲလီၤ. နမၤလိတၢ်ကူၣ်ဘၣ်ကူၣ်သ့ဘၣ်ဃးဒီး doctor န့ၣ် နလဲၤဒုးဒီးနကျၢၤဘၣ်. နမၤလိတၢ်ဘၣ်ဃးတၢ်အိၣ်ဆူၣ်အိၣ်ချ့ နလဲၤကိးထီၣ်ညါတဘၣ်ဘၣ်. အဃိန့ၣ် KNU အခိၣ်အနၢ်တနီၤန့ၣ် အကမၤလီၤမၢ် ပကညီဖိလီၤ ပလီၢ်သး မ့ၢ်ဝဲ အခဲအံၤန့ၣ် ပဖိကရၢန့ၣ်မးန့ၣ် တဲက့ၤပှၤကညီကျိာ်မးတဘၣ်, နတဲလၢပှၤကညီကျိာ် အဝဲတဲက့ၤနၤလၢကလီၤဝါပပာ်, နတဲလၢပှၤကညီကျိာ် အဝဲတဲက့ၤနၤလၢကလီၤဝါကျိာ်ပပာ်, တသ့ၣ်ညါနီတမံၤဘၣ်. မ့ၢ်ဆံးလၢပတဲနီတမံၤမး, နတပၢၢ်ဒံးဘၣ်အဃိနဘၣ်ပျၢ်, မ့ၢ်ဒိၣ်အီၤဒုး နတဲလၢပှၤကညီကျိာ်ဒီး မ့ၢ်တဲဆၢက့ၤနၤလၢကလီၤဝါကျိာ်ဒီး ကဘၣ်ဃုန့ၣ် ကဘၣ်ဟ့ၣ်အတၢ်ကမၣ်တမံၤမံၤ, ပှၤကညီကျိာ်ဘၣ်တဲလီၤ. ယထံၣ်ပှၤကညီဖိတနီၤ တဲဒၣ်ဖိ လၢပှၤကညီကျိာ်အဖိတဲလၢကလီၤဝါကျိာ် ဖိသၣ်တဆး, ယတဲဆံးဆံးလီၤ ဖိဒံဖိသၣ်တဆးဘၣ်. ဘၣ်သိၣ်လိက့ၤ ဘၣ်တဲဘၣ်က့ၤ, ယဖိတဒိၣ်ဒီး ယဖိမ့ၢ်ဒိၣ်ဒီးမး ခဲကဲယတဲမ့ၢ်အဖိဒီးကဘၣ်ဃုယဖိဒီး တတဲပှၤကညီကျိာ်ဘၣ်, နာ်က့ဘၣ်တဲ ဘၣ်မနုၤဃိလဲၣ်န့ၣ်, တၢ်န့ၣ်မ့ၢ်တၢ်လၢအရ့ဒိၣ်မး, အဃိန့ၣ် အိၣ်ဒံးဝဲဒၣ်နၤယၤသ့ၣ်တဖၣ်ညါလီၤ ပမုၢ်ဆ့ၣ်မုၢ်ဂီၤလီၤအံၤ, ပကမၤန့ၢ်ထံမၤန့ၢ်ကီၢ်မၤန့ၢ်တၢ်သဘျ့ယါန့ၣ်, ပာ်ပသးကဖီကဖီ ပာ်ပသးယိယိဖိ, တဘၣ်ဆိကမိၣ်လၢ ပှၤတဂၤအံၤမ့ၢ်ကဲ doctor master မးန့ၣ် တၢ်ကူၣ်ဘၣ်ကူၣ်သ့ပတီၢ်ထီလၢ လါပူၤမးန့ၣ် ကမၤစၢၤက့ၤပှၤ ကမၤန့ၢ်ပထံပကီၢ် တဘၣ်ဆိကမိၣ်ဒ်န့ၣ်တဂ့ၤ. တၢ်လၢပကမၤန့ၢ်က့ၤထံမၤန့ၢ်ကီၢ်န့ၣ် အိၣ်ဒၣ်နၤဒီးယၤ ပတၢ်ခွဲးဒ်ယၤ ပကဲပှၤကညီလီၤ. ပကဲပှၤဟီၣ်ခိၣ်ဖိလီၤ. တမ့ၢ်ပတၢ်ကူၣ်ဘၣ်ကူၣ်သ့ဒီးပလီၢ်ပလၤသ့ၣ်တဖၣ်ညါလၢအိၣ်ဒီးပှၤလၢပကမၤန့ၢ်ထံမၤန့ၢ်ကီၢ်ဘၣ်. နၤဒီးယၤ ပမ့ၢ်တမၤဃုာ် ပမ့ၢ်တသူၣ်လီသးလီက့ၤ ပထံပကီၢ်ပှၤကညီကီၢ်ကသူလ့ၤလၢၤဘၣ်န့ၣ် တဲမ့ၢ်ရှ့, တဲဒ်သိးတၢ်ဃးဖိတဒုအံၤန့ၣ် ပှၤတဒူၣ်ဝဲန့ၣ် ယကွၢ်လီၤဂာ်ဘၣ်ယၤလၢကၠီဖှံလ့ဘျးလိၤလိၤ, မၤမ့ၢ်ရှ့ တဲလီၤဒ်န့ၣ်ဒီးဝံၤလီၤ, သ့ၣ်ညါလီၤ, သုတမ့ၢ်ပှၤလၢအလီၤကီထံလီၤကီကီၢ်ဘၣ်. ဘၣ်မနုၤဃိလဲၣ်န့ၣ် တၢ်ပှၤဒ်အံၤန့ၣ် ပကပာ်ကဲလၢပှၤဟးဂီၤဖိလၢပကျါဒီးပတဘၣ်မၤဃုာ်ဘၣ်, ဒီးပကဘၣ်ဒုးသ့ၣ်ညါက့ၤပှၤကလုာ် ပှၤသ့ၣ်တဖၣ်ညါန့ၣ် မၤဃုာ်တဂ့ၤ, ပာ်သုသးဒ်တဂ့ၤ, သုကတုၤဆူတၢ်ဟးဂူာ်ဟးဂီၤ, သုကတုၤဆူတၢ်လီၤပှီၢ်, ပတတုၤဆူပတၢ်မၤနၢၤဘၣ်. အလီၢ်လၢပဝဲဒၣ်ပှၤကညီကဒဲကဒဲန့ၣ် ပကဘၣ်လူၤ နၢ်ပၢၢ်လီၤက့ၤသး, မၤဘၣ်လီၤက့ၤပသး, တဲနၢ်ပၢၢ်လီၤက့ၤပသး, မ့ၢ်နီၤ. Okay, KTLA န့ၣ်တဂ့ၤဘၣ်လၢကျဲဒ်လဲၣ်, ဝံသးစူၤဘၣ်သုလီၤ, ပျၢ်ပတၢ်ကမၣ်နီၤ. တၢ်လၢတဘၣ်သုသးဘၣ်န့ၣ် လၢကျဲဒ်လဲၣ်န့ၣ် တဲပျးမး. KTLA န့ၣ် လဲၤအီၣ်မ့ၤလၢသုဟံၣ်ခိၣ်ဒုးဧါ, မ့ၢ်နီၤ. မ့တမ့ၢ်လဲၤအ့ၣ်ဆါလၢသုဘၣ်ဟံၣ်ခိၣ်ဒုးဧါ, မ့ၢ်နီၤ. လၢသုကဘၣ်ကွၢ်တလီၤအီၤဘၣ်, သးဟ့အီၤ, မ့ၢ်နီၤ. မ့တမ့ၢ်ဒီးအတၢ်ဖံးတၢ်မၤန့ၣ် တဂ့ၤဘၣ်တကျၢၤဘၣ်တဘၣ်ဘၣ်န့ၣ် ဒ်လဲၣ်, မ့ၢ်နီၤ. အတဲအမၤလၢပှၤကလုာ်အဂီၢ်, တမၤလၢပှၤကလုာ်အဂီၢ်လၢကျဲဒ်လဲၣ်, တဲပျးအီၤဝဲန့ၣ် ဒီးအသုတဖၣ်ညါန့ၣ် မၤ KTLA လၢအမၤဝဲသ့ဒီးမၤသ့ဒီးမၤလီၤ, မၤတသ့ဒီးမၤဝဲဘၣ်လီၤ. နအိၣ်လၢကီၢ်ပယီၤအပူၤန့ၣ် နထံနကီၢ်တအိၣ်ဘၣ်, တၢ်သိၣ်တၢ်သီအထီကတၢၢ်ဘၣ်, တၢ်ခွဲးဒံးတအိၣ်နီတမံၤဘၣ်, နမ့ၢ်ဝဲဒၣ် မတၤလဲၣ် เถื่อน ယိၤတဲလၢ เถื่อน เถื่อนทั้งนั้น อยู่แบบเถื่อนก็ได้ နအိၣ်မ့ၢ်ဂ့ၤန့ၣ်ဂ့ၤလီၤ, နအိၣ်မ့ၢ်တဂ့ၤနဘၣ်ဒိလီၤ. တၢ်နထံနကီၢ်တအိၣ်ဘၣ်, နတၢ်သိၣ်တၢ်သီတၢ်ဘျၢတအိၣ်ဘၣ်, နကအိၣ်မူတီတီလိၤလိၤဆီဆီဆံးဆံးဒီး နအိၣ်ဒီးစိကမီၤလီၤဆီဒီးကမၤပူၤမၤဖျဲးနၤအိၣ်ဧါ, မ့ၢ်အိၣ်န့ၣ်မၤဟီ, နဟံးဒီးနီၢ်က့တဘိနထီၣ်လီၤတဲာ်ပှၤတဂၤမ့ၢ်မၤတၢ်ကမၣ်န့ၣ်သ့ၣ်ညါဒၣ်ဝဲသံဒၣ်ရဲၣ်, မ့ၢ်ဝဲဒၣ်, ဒီးမ့ၢ်ဘၣ် เถื่อน နါစိၤလီၤ တအိၣ်ယါလီၤ, ပာ်လီၤဝဲန့ၣ်, တၢ်နါစိၤနါစိၤလီၤလီၤ ကီၢ်သူလ့ၤအပူၤန့ၣ် တမ့ၢ်တၢ်မ့ၢ်တၢ်တီတၢ်မုာ်တၢ်ခုၣ်အလီၢ်ဘၣ်, ကီၢ်သူဘၣ်အၢလီၤ, တမ့ၢ်ကီၢ်သူလ့ၤဘၣ် ခဲခဲအံၤန့ၣ်, အဃိန့ၣ် နကဆိကမိၣ်သးလၢနကမ့ၢ်ပှၤလၢအဂ့ၤအဝါအတီအလိၤအစီအဆှံ, နၤလၢနမၤန့ၣ် ကဘၣ်ဘၣ်ခဲလၢာ်ခဲဆ့ တၢ်ကမၣ်တအိၣ်ဘၣ်, ကဘၣ်လီၤတံၢ်လီၤဆဲး, မ့ၢ်နီၤ တလီၤဆီဒီးနထံၣ်န့ၣ် ပှၤတဂၤန့ၣ် အတၢ်ဂံၢ်စၢ်ဘါစၢ် နထံၣ်တုၤလၢအဃံကျါ တုၤလၢ အဝဲဒၣ်အ DNA ကျါန့ၣ် နထံၣ်သ့န့ၣ် တမ့ၢ်က့န့ၣ်ဘၣ်, မ့ၢ်အတဲန့ၣ် နမၤကန့ၢ်ဧါ, ပှၤ detector သ့ၣ်အိၣ်ဧါ, တၢ်ကမၣ်မ့ၢ်အိၣ်ဒီးန့ၣ် မ့ၢ်နီၤ sign သ့ၣ်အိၣ်ဧါ, department သ့ၣ်အိၣ်ဧါ, safety မတၤသ့ၣ်အိၣ်ဧါ, police သ့ၣ်အိၣ်ဧါ, soldiers သ့ၣ်အိၣ်ဧါ, မတၤလဲၣ်သ့ၣ်အိၣ်ဧါ, scientist သ့ၣ်အိၣ်ဧါ, မတၤလဲၣ် experiment တၢ်လီၢ်သ့ၣ်အိၣ်ဧါ, မနုၤသ့ၣ်အိၣ်ဧါ အိၣ်ဧါ အိၣ်ဧါ, တၢ်တအိၣ်နီတမံၤဘၣ်, တၢ်တအိၣ်နီတမံၤဘၣ်ဒီး ပဘၣ်အိၣ်မူသးပျိကါန့ၣ်, နမူသ့နမၤ, နလဲၤသ့နလဲၤ, ယလဲၤသ့ယလဲၤ, မ့ၢ်ဘၣ်သဂၢၢ်ဒီးတၢ်ဒီး ဘၣ်ထဲးန့ၣ်, မ့ၢ်နီၤ, တၢ်တီတၢ်လိၤလၢပသးကံၢ်ပူၤမ့ၢ်လီၤမၢ်န့ၣ်, ကီၢ်သူလ့ၤအပူၤန့ၣ် ကလီၤပျံၤထဲလဲၣ်, ကီၢ်သူလ့ၤအပူၤန့ၣ် ကဘၣ်နးဘၣ်ဖှီၣ်ထဲလဲၣ်န့ၣ် ဒီပုၢ်ဝဲၢ်သ့ၣ်, တၢ်တီတၢ်လိၤလၢပသးကံၢ်ပူၤမ့ၢ်တအိၣ်လၢၤဘၣ်န့ၣ်, အခဲအံၤန့ၣ် ကီၢ်သူလ့ၤန့ၣ်အိၣ်ဝဲဒၣ်သ့န့ၣ် ခီဖျိလၢ ပအိၣ်ဒံးလၢသးလၢအဂ့ၤဒီးသးလၢအတီအလိၤန့ၣ်, တမ့ၢ်လၢကျိကျါ, တမ့ၢ်လၢပှၤပၢပြးပြးတၢ်ဘၣ်, ပအိၣ်ဒီးသးလၢကဆှီဒံးမ့ၢ်နီၤ. အဃိန့ၣ် ပျဲသးတခါန့ၣ် ဟါမၢ်တဂ့ၤ လီၤမၢ်တဂ့ၤ, လၢပပှၤကညီအကျါန့ၣ် မ့ၢ်လီၤမၢ်ဒီး ကီၢ်သူလ့ၤမ့ၣ်အူအီၣ်ကဲထီၣ်ဖးဆါလၢာ်လီၤ. အဃိန့ၣ် အိၣ်ဃူအိၣ်ဖိးက့ၤ, ဟ့ၣ်ဂံၢ်ဟ့ၣ်ဘါလီၤက့ၤတၢ် KNLA န့ၣ် ဒုးဆူၣ်ဆူၣ် မၤဆူၣ်ဆူၣ် မ့ၢ်နီၤ, တဘၣ်ဟဲခး KTLA တဂ့ၤနီၤ, ပှၤကညီကဒဲကဒဲ တဘၣ်လဲၤခး DKBA တဂ့ၤ, BGF န့ၣ် လဲၤခးအီၤမၤဟးဂီၤကွံာ်ဝဲ တဘၣ်အိၣ်တဂ့ၤ, BGF န့ၣ် မ့ၢ်ကဲက့ၤဝဲဒၣ် ကီၢ်သူလ့ၤအသုး KNLA အသုးဒီး ပှၤကညီအသုးခဲလၢာ်ခဲဆ့ မ့တမ့ၢ်လၢက့ၤကဲက့ၤပယီၤသုးန့ၣ် BGF န့ၣ် မီၤဆံၣ်သူတဂၤန့ၣ် လူၤမၤသံကွံာ်အီၤ တကဲပျိထံကီၢ်ဒီးပှၤကလုာ်နီတမံၤဘၣ်, မၤအီၣ်ကျိၣ်မၤအီၣ်စ့ဆါကသံၣ်ဆါကသီ, ပှၤသ့ၣ်တဖၣ်ညါတမ့ၢ်ပှၤတီပှၤလိၤဘၣ်, ထုးလီၤအီၣ်ကွံာ်လၢမူဒါဖဲးကွံာ်အီၤမး သုမၤတသ့ဧါ. တၢ်လၢသုဘၣ်မၤန့ၣ် တၢ်လၢအဂ့ၤဒီးအဝါန့ၣ် တၢ်လၢအဂ့ၤဒီးအကြၢးဒီးအဘၣ်န့ၣ် သုဘၣ်မၤဆိ. BGF န့ၣ် သုကဲထီၣ်သုးန့ၣ် ကကဲသုးမတၤလီၤ မၤတၢ်လၢမတၤအဂီၢ်လီၤ. အထံကီၢ်အဂီၢ် အထံကီၢ်န့ၣ် ကီၢ်ပယီၤ မ့မ့ၢ်ကီၢ်ပယီၤဒီးဒုးလီၤပှီၢ်ကွံာ်ဝဲန့ၣ် ဘၣ်မနုၤဃိလဲၣ်န့ၣ် တမၤလၢကီၢ်သူလ့ၤအဂီၢ်ဘၣ်. မ့ၢ်မၤလၢကီၢ်သူလ့ၤအဂီၢ်ဒီး မၤလၢကီၢ်သူလ့ၤအဂီၢ်မ့ၢ်ရှဲ, ကဟဲကိးလၢ KNA Karen National Army, Karen န့ၣ် ကီၢ်သူလ့ၤမးတသ့ၣ်ညါန့ၣ် ကလဲၤကဲလၢ Karen, Karen န့ၣ် ကဲမနုၤလီၤ. အိၣ်ဒၣ်တၢ်ပှၤမၤဘှံးပှၤမၤခွဲးခွါတၢ်လီၤ. တၢ်ခွဲးခွါတၢ်မၤဘှံးန့ၣ် သုလဲၤဒုးသုတမၤဟီလီၤ. သုပျၢ်အီၤန့ၣ် သုဒုးအီၤတဘူၣ်န့ၣ် မ့ၢ်ဧါ, ပှၤအၢပှၤသီတဖၣ်န့ၣ် ဒိၣ်စိဒိၣ်ကမီၤအဃိန့ၣ် သုမၤဟးဂီၤတန့ၢ်လၢၤဘၣ်. သုမၤဟးဂီၤန့ၢ်လၢအမဲာ်ညါန့ၣ် သုဘၣ်လဲၤဘါလီၤကွံာ်အီၤ သုဘၣ်ကတီၤကဒွံလီၤလၢအမဲာ်ညါ လဲၤအသးဒ်န့ၣ်ခီ ကီၢ်သူလ့ၤအပူၤန့ၣ် ပှၤဟးဂီၤဖိပှၤအၢပှၤသီသ့ၣ်တဖၣ်ညါန့ၣ် သုဘၣ်လဲၤကဒွံလီၤလၢအမဲာ်ညါ သုဘၣ်တီၤလီၤဘါလီၤအသွဲသ့ၣ်တဖၣ်ညါန့ၣ်နီၤ, နထံနကီၢ်ကအိၣ်ထီၣ်လၢကျဲဒ်လဲၣ်နီၤ. သုလဲၤမၤဃုာ်ဒီးအသွဲသ့ၣ်တဖၣ်ညါန့ၣ် သုကသံကလီဒီးဘိၣ်စွ့အိန့ၣ်ဧါ, အီကသံၣ်ဘဲ အီကသံၣ်ဝံၣ် လၢခံဒီးသံကလီ တၢ်နထါဃိၣ်ဒီး သုးခိၣ်ဖိလၢအလၢဖိဒီး ထးဝရါ KTLA ထးဝရါ အဝဲန့ၣ်က့ ထးဝရါဘီၣ်မညီခံဒီး ထးဝရါဘီၣ်မညီခံဒီး လၢခံကတၢၢ်လဲၤစံၣ်ဘီၣ်မညီညါမီ ညါဖီ ကသံၣ်ယၤဘါအထုဒီး ဘၣ်ထဲဝဲန့ၣ် အဝဲန့ၣ် လီၤသးဘၣ်ဒိလီၤသးကညီၤဂီၢ် ပမၤတဘၣ်ဘၣ်. ပတၢ်ပဆၢအနံၣ် 70 ဘျဲၣ်လံ လီၤသးဘၣ်ဒိ တဂၤတခွဲး ပှၤဖးတဘၣ်ဘၣ်နီၤ ဟါမၢ် OK နီၤ တၢ်ဘျုးဒိၣ်မးလီၤ. တဲသကိးတၢ်ပှဲၤလီၤ. ပာ်ဒံးပာ်ကမၣ်သး ပအၢပသီသးန့ၣ် ထဲအံၤန့ၣ်ဘၣ်လံ. အိၣ်ဃူအိၣ်ဖိးက့ၤမး, အိၣ်ဃူအိၣ်ဖိးန့ၣ်တညီဘၣ်. တၢ်လၢပှၤကညီတဂၤန့ၣ် ကမၤသကိးတၢ်န့ၣ်တညီဘၣ်. လၢအလီၢ်လၢအကျဲန့ၣ် မၤနၢ်ပၢၢ်လိာ်သး တဲသကိးလိာ်သးတၢ်န့ၣ် မ့ၢ်တဲဝဲဒၣ် ကျဲအဆိကတၢၢ်တဘိလီၤ. ဒီးတဘၣ်ပာ်ဒံးပာ်ကမၣ်လိာ်သးဘၣ်. တဘၣ်ပဲာ်အၢပဲာ်သီလိာ်သးဘၣ်. တဘၣ်ကူၣ်အၢကူၣ်သီလိာ်သးဘၣ်. ပှၤကညီကဒဲကဒဲန့ၣ် အခဲခဲပှၤကညီကဒဲကဒဲ ကူၣ်အၢကူၣ်သီလိာ်သး ကူၣ်သံကူၣ်ဟါမၢ်လိာ်သးဘီဒ်န့ၣ် တၢ်နာ်လိာ်သးအိၣ်ထီၣ်ကသ့ဒ်လဲၣ်. တၢ်မၤသကိးတၢ်အိၣ်ထီၣ်ကသ့ဒ်လဲၣ်. အဃိန့ၣ် တၢ်ကူၣ်အၢကူၣ်သီန့ၣ် လီၤဝဲမးဂ့ၤ. နကူၣ်အၢကူၣ်သီပှၤန့ၣ် ပှၤန့ၣ်ကူၣ်အၢကူၣ်သီက့ၤနၤလီၤ. နမၤတၢ်ဒ်လဲၣ်န့ၣ် တၢ်ကမၤက့ၤနၤဒ်န့ၣ်လီၤန့ၣ် လီၤတံၢ်လီၤ. အဃိန့ၣ် တဘၣ်ကူၣ်အၢကူၣ်သီတၢ်တဂ့ၤ. Morning, morning. တဘၣ်ကူၣ်အၢကူၣ်သီတၢ်တဂ့ၤ. တၢ်တခါန့ၣ် လီၤဝဲမးတဂ့ၤ. တၢ်ဆိကမိၣ်ဘၣ်အၢတခါန့ၣ် မ့ၢ်ဝဲဒၣ်ကျဲတဘိလၢ ကမၤဟးဂီၤနၤ ကမၤလီၤပှီၢ်နၤလီၤ. မ့မ့ၢ်ဒုၣ်ဒါန့ၣ် ကူၣ်အၢကူၣ်သီကူၣ်လီၤပှီၢ်, ကူၣ်မၤဟးဂီၤကွံာ် နတၢ်ဆိကမိၣ်တၢ်သ့တၢ်ဘၣ်တၢ်နၢ်ပၢၢ်ခဲလၢာ်ခဲဆ့လၢအိၣ်ဒီးနၤန့ၣ်, မ့မ့ၢ်နကစၢ်အပှၤဒုးတဘၣ်မၤဝဲမး, မ့ၢ်ဧါ. Good luck, brother. I hope so. မ့ၢ် ကီၢ်သူလ့ၤ ပှၤကမၤန့ၢ်က့ၤကီၢ်သူလ့ၤအထံအကီၢ်န့ၣ် မ့ၢ်ဝဲဒၣ်ပှၤကီၢ်ဒဲးလၢအဲၣ်ဒိးက့ၤကီၢ်သူလ့ၤလီၤ. တမ့ၢ်ထဲ KTLA ဘၣ်. နတဲ KTLA မၤဝဲမၤကနံၣ်ဧါ ခနိဘၣ်ဘၣ်ဟါ. ပှၤကညီကီၢ်ဒဲးဘၣ်တိစၢၤမၤစၢၤလိာ်သးသၢ အဘီ အဒိ အဒိ KTLA မ့ၢ်ဒုးန့ၢ်ကီၢ်သူလ့ၤသၢဘျုးန့ၣ် မတၤကက့ၤအိၣ်လီၤ. KTLA ဒုးမံန့ၢ်ကီၢ်သူလ့ၤသၢဘျုးန့ၣ် လၢမတၤအဂီၢ်လီၤ. ဘၣ်သ့ၣ်တမ့ၢ်လၢနဂီၢ်သ့န့ၣ်န့ၣ် ဘၣ်သ့ၣ်တဘၣ်ဃးနၤဘၣ်သ့ မ့တမ့ၢ်လၢနဂီၢ် မ့ၢ်တဘၣ်ဃးနၤတလိၣ်တဲဘၣ်. သုမ့ၢ်သ့ၣ်ညါသးလၢသုဂီၢ်ကိးဂၤဒဲးဒီး တိစၢၤမၤစၢၤလိာ်သး, ကွၢ်ကပာ်လိာ်သး, သ့ၣ်ညါနၢ်ပၢၢ်တၢ်မ့ၢ်တၢ်တီ, နကထံၣ်ဝဲဒၣ်ကီၢ်ပယီၤတၢ်အိၣ်သးဖဲကီၢ်သူလ့ၤအပူၤတလီၤဝဲန့ၣ်, တၢ်မၤသံမၤဝီ တၢ်ခွဲးတၢ်ယာ် တၢ်ဖံးတၢ်မၤန့ၣ် တဒ်သိးအမဲရကၤဘၣ် တဒ်သိးအီစထြ့လယါဘၣ်, အ school bus တအိၣ်ဘၣ်, တညီဘၣ်, no, မ့ၢ်တၢ်လဲၣ်, တၢ်ဆၢကတီၢ်တၢ်အိၣ်သးဖဲန့ၣ် မၤသးဒ်န့ၣ်လီၤ, ပဘၣ်အိၣ်မူဒ်န့ၣ်လီၤ, ပဘၣ်ဆိကမိၣ်သးဒ်န့ၣ်လီၤ. အဒိတၢ်ဆၢကတီၢ်ဖဲနအိၣ်ဖဲတၢ်လီၢ်တတီၤဝံၤန့ၣ်နီၤ, ချံတအိၣ်ဘၣ်, ဒီးမ့ၢ်ခီဃီၤဆူတၢ်ဘၣ်ဘၣ်ခီန့ၣ်နီၤ, နဘၣ်သူဝဲဒၣ်ဒီးထိလီၤ, နဘီထိဘၣ်ဒီးနဘၣ်လဲၤဒီးထိလီၤ. တဘၣ်ဆိကမိၣ်လၢ အဝဲ အဂုၤအဂၤန့ၣ်နီၤ, ပကတဲဒ်လဲၣ် ထိတအိၣ်ဘၣ်ဒီး နဘၣ်ဃုဆှါ ထိကထီၣ်ဖီ နဘၣ်လဲၤဃုဝၣ်, နဘၣ်ဆိကမိၣ်သးဒ်န့ၣ်လီၤ. နအိၣ်ဖဲတၢ်လီၢ်တၢ်အိၣ်သးဒ်န့ၣ်, အဒိနမ့ၢ်အိၣ်တၢ်လီၢ်တၢ်အိၣ်သးဒ်သိးအဂၤတတီၤန့ၣ် နကလဲၤခီထံလီၤ နက့နအိၣ်ဒီးချံဒီးစဲး, နကဘၣ်ဆိကမိၣ် နကလဲၤခီဝဲဒၣ်ထံန့ၣ် နချံန့ၣ်ကဘၣ်ဂ့ၤ ကဘၣ်ခုၣ်, စဲးန့ၣ် ကဘၣ်အိၣ်ဒီးအသိ engine oil န့ၣ် ကဘၣ်ဆီတလဲ အပၢ်ကၢ် propeller impeller သ့ၣ်တဖၣ်ညါန့ၣ် ကဘၣ်ဘၣ်လီၤဘၣ်စး, နကဘၣ်ဆိကမိၣ်တၢ်ဒ်အံၤလီၤ. ဒီးနလဲၤခီထံန့ၣ် လၢနကျဲဒၣ်န့ၣ် လၢနအဲၣ်ဒိးလဲၤန့ၣ်, နာ်သက့န့ၣ် နမ့ၢ်ခီထံလၢချံလၢအိၣ်ဒီးစဲးဒီး တဘၣ်ဆိကမိၣ်လၢပှၤလၢအခီဝဲဒၣ် ထံဒီးထိသ့ၣ်တဖၣ်ညါန့ၣ် တကျၢၤဘၣ်တဘၣ်ဘၣ်, တတုၤလီၤထီၣ်ဘၣ်ဘၣ်, ယဲယဲယဲန့ၣ်တမ့ၢ်ဘၣ်, တကြၢး discriminate လိာ်သးယဲန့ၣ်ဘၣ်. ပှၤဂၤလၢတအိၣ်ဘၣ်န့ၣ် ခီဖျိလၢအထံအကီၢ်န့ၣ်တအိၣ်ဘၣ်, အတၢ်အိၣ်သးန့ၣ်တအိၣ်ဘၣ်, အတၢ်ဖိတၢ်လံၤန့ၣ်တအိၣ်ဘၣ်, တၢ်ကူၣ်ဘၣ်ကူၣ်သ့တအိၣ်ဘၣ်, တၢ်လၢ တၢ်လီၢ်တၢ်ကျဲဝဲန့ၣ် စဲးဖီကဟၣ်တအိၣ်ဘၣ်, အိၣ်ဒီးအိၣ်ယံၤမနုၤလဲၣ်, ပှၤတအိၣ်ဘၣ်ပှၤတမၤဘၣ်အဃိန့ၣ် ပဘၣ်နၢ်ပၢၢ်ပှၤတၢ်အိၣ်သးလၢပှၤဒၢးထိ ပှၤလၢအဒၢးချံအိၣ်ဒီးစဲးသ့ၣ်တဖၣ်ညါဒီး ပကဘၣ်နၢ်ပၢၢ်စ့ၢ်ကီး ပတၢ်အိၣ်သးလီၤ. မ့ၢ်နီၤ, လၢပအိၣ်သ့ထဲအံၤမၤသ့ထဲအံၤ ဘၣ်မၤယဲန့ၣ်လဲၤယဲန့ၣ်, အဝဲပှၤကခီထံတဘျီ, ဟ့, နချံအိၣ်ဒၣ်စဲးဒီး လဲၤဆှၢန့ၢ်အီၤတထံၣ်, ပှၤခီထံဒီးထိန့ၣ်ကဲ, မ့ၢ်နီၤ, ခီမ့ၢ်တဘၣ်န့ၣ် အတၢ်ကမၣ်န့ၣ် ကဲလၢပှၤဒၢးချံအတၢ်ကမၣ် တမ့ၢ်ဒ်န့ၣ်ဘၣ်. ပှၤလၢဒၢးချံသ့ၣ်တဖၣ်ညါန့ၣ် အဒၢးဒၣ်မ့ၢ်တဂ့ၤမ့ၢ်တဘၣ်မ့ၢ်တဘၣ်လီၤဆီန့ၣ် ကဲလၢပှၤဒၢးထိသ့ၣ်တဖၣ်ညါတၢ်ကမၣ် သုနၢ်ပၢၢ်ယတဲဒၣ်ခိၣ်ခိၣ်ခံခံ, အဃိဝဲန့ၣ် ပအိၣ်ထံလီၢ်ကီၢ်ပူၤဒီးထံချၢကီၢ်ချၢန့ၣ်, အဝဲ ပတဘၣ်ပာ်ဒံးပာ်ကမၣ်လိာ်သးဘၣ်, တၢ်တအိၣ်နီတမံၤဘၣ်, ပဆီတလဲလိာ်သးသ့နီတမံၤဘၣ်, ပဆီၣ်ထွဲမၤသကိးလိာ်သးသ့လီၤ. လၢပကဘၣ်ပာ်ဒံးပာ်ကမၣ်လိာ်သးန့ၣ် အဘျုးတအိၣ်နီတမံၤဘၣ်. တဂၤဒီးတဂၤန့ၣ် မူဒါအိၣ်ဒီးပှၤလီၤ. လၢပပှၤကလုာ်အဂီၢ်န့ၣ် သုမူသုဒါအိၣ်ဒီးသုမနုၤလဲၣ်. မ့ၢ်တအိၣ်နီတမံၤဘၣ်န့ၣ် အိၣ်လၢသုလီၢ်, မ့ၢ်အိၣ်န့ၣ်မၤဟီ, မ့ၢ်တဂ့ၤဘၣ်န့ၣ်တဲဟီ, သုတမၤဘၣ်ဒီးသုဟဲတဲန့ၣ် မခီၣ်တကဲဘၣ်, သုမ့ၢ်မၤဒီးသုမ့ၢ်တဲဒုးဒီး ပကတဲတမံၤကီး ပကကနၣ် မ့ၢ်နီၤ, သုတမၤဘၣ်ဒီးသုဟဲတဲ, တမ့ၢ်တဲဂ့ၤတဲဝါလိာ်သးဒီး ပကနၣ်တကဲကီးဘၣ်. သုမ့ၢ်မၤဒုးန့ၣ်ဒီး သုမ့ၢ်ဂဲၤလိာ်န့ၣ် သုမ့ၢ်မၤန့ၣ် ပကကနၣ် ပကဒိး အိၣ်ဃိကဒိဒီး ပကဒိကနၣ်, မ့ၢ်နီၤ. အခဲအံၤသုပှၤဟးဂီၤသ့ၣ်တဖၣ်ညါန့ၣ် သုဟဲတဲလီၤတၢ်, ဟဲတဲဟးဂီၤလီၤတၢ်, ပခီၣ်ကကဲဝဲလဲၣ် ပတူၢ်ကကဲဝဲလဲၣ်, ထဲပဘၣ်မၤဝံၤမ့ၢ်နီၤ, ပဘၣ်တူၢ်တၢ်ဖးန့ၢ်ညါလံဒီး သုဟဲတဲတပှၤဒံး, မ့ၢ်နီၤ, တဲဟဲဂီၤဒံးဒီး ပကမၤဒ်မနုၤလဲၣ် ပသးသဟီၣ်န့ၣ်က့ဟးဂီၤက့ၤ, နာ်က့လၢပှၤကလုာ်ဖီခိၣ်ဒုးတဟးဂီၤနီတဘျီဘၣ် နတိၢ်နီၣ်ဃာ် တုၤလၢနသံန့ၣ် ကွၢ်ဖဲနဟဲတဲကဲန့ၣ်, ပှၤဘၣ်အၢ မ့ၢ်နီၤ, တၢ်လၢတၢ်အဲၣ်ထံအကီၢ်န့ၣ်မ့ၢ်ဝဲဒၣ် သးသဟီၣ်လၢ အလုၢ်ဒိၣ်ပှ့ၤဒိၣ်ကတၢၢ်လီၤ. မ့ၢ်နီၤ, the honor မ့ၢ်နီၤ, the honor လၢအဒိၣ်ကတၢၢ်အထီကတၢၢ်န့ၣ် တၢ်လၢ တၢ်ယူးယီၣ်ပာ်ကဲလၢအဒိၣ်ကတၢၢ်အထီကတၢၢ်န့ၣ်မ့ၢ်နီၤ, လၢထံကီၢ်တဘ့ၣ်အပူၤန့ၣ် မ့ၢ်ပှၤတဂၤလၢ တီက့ၤဒီးအထံအကီၢ် တီက့ၤဒီးပှၤကလုာ်ဝဲန့ၣ် တၢ်လၤကပီၤတၢ်ယူးယီၣ်အဒိၣ်ကတၢၢ်အထီကတၢၢ်လီၤ. အပူၤကွံာ်န့ၣ် ပှၤဘၣ်ပာ်တ့ၢ်ဝဲဒၣ် ပှၤမိၢ်ပှၤပၢ် ပှၤဖိပှၤမါ ပှၤလံၤ ပှၤစုလီၢ်ခီၣ်ခိၣ်ခဲလၢာ်ခဲဆ့ ဘၣ်လဲၤဒုးကဲသုး လၢထံကီၢ်ဒီးပှၤကလုာ်အဂီၢ်, ပှၤဘၣ်ပာ်တ့ၢ် ပှၤဘၣ်ပာ်တီ အဝဲန့ၣ်ကဲဝဲဒၣ်တၢ်လၤကပီၤ အီၤန့ၣ်လၢအထီကတၢၢ်, အဒိန့ၣ် နမိၢ်န့ၣ်မ့ၢ်ဘၣ်ဖီၣ် နပၢ်န့ၣ်မ့ၢ်ဘၣ်ဖီၣ်န့ၣ် ပှၤမ့ၢ်မၤသံန့ၣ် အသံ, ဘၣ်မနုၤဃိလဲၣ်န့ၣ် နထံနကီၢ်န့ၣ် မ့ၢ်တန့ၢ်က့ၤအီၤဘၣ်န့ၣ် ပှၤကမၤသံနမိၢ်နပၢ်နဟံၣ်ဖိဃီဖိခဲလၢာ်ခဲဆ့လီၤ ဒီးဃုာ်ဒီးနၤလီၤ. အဃိန့ၣ် နကဘၣ်လဲၤ နကဘၣ်ပာ်တီၢ်က့ၤအသးသ့ၣ်တဖၣ်ညါ. အဃိန့ၣ် တၢ်အဲၣ်ထံအဲၣ်ကီၢ် တၢ်တီဒီးထံကီၢ်ဒီးပှၤကလုာ်န့ၣ် မ့ၢ်တၢ်လၤကပီၤအီၤန့ၣ်လၢအထီကတၢၢ် လၢထံကီၢ်ကိးဘ့ၣ်ဒဲးအပူၤလီၤ. တၢ်လၤကပီၤလၢအထီန့ၣ် ပှၤသ့ၣ်တဖၣ်ယဲန့ၣ် တအိၣ်လၢၤဘၣ်. တဂီၤညါပှဲၤလီၤနီၤ, တၢ်ဘျုးဒိၣ်မး.